ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနၤနီၤ. ဒီးလၢခဲအံၤန့ၣ် ပကဟဲဒိကနၣ်သကိးဒီးဝဲတၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးနၤ. တၢ်တဲပူတၢ်လၢပျၢၤလၢကဟဲတဲအီၤဆၢကတီၢ်နၣ်ရံၣ်ခဲန့ၣ် အခိၣ်တီန့ၣ်မ့ၢ်ဝဲဒၣ် ကၠီဖိၣ်ဃဲဒၢးကျီၢ်ယူၤအတၢ်တဲပူတၢ်လၢပျၢၤန့ၣ်လီၤ. ကၠီဖိၣ်ဃဲဒၢးကျီၢ်ယူၤအတၢ်တဲပူတၢ်လၢပျၢၤတယုၢ်မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ်ဒီးနီၤ. ခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤဒီးလၢ ကၠီဖိၣ်ဃဲဒၢးကျီၢ်ယူၤအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်နီၤ, ထံကျိဖးဒိၣ်အိၣ်ဝဲဒၣ်တဘိ, ဒီးလၢထံကျိဖးဒိၣ်တဘိန့ၣ်အကပၤန့ၣ် အိၣ်ဝဲဒၣ်ဒီးသဝီတဖျၢၣ်န့ၣ်လီၤ. ဒီးလၢသဝီတဖျၢၣ်အပူၤန့ၣ်န့ၣ် အိၣ်ဝဲဒၣ်ဒီးပှၤဒီမါဝၤခံဂၤနၤနီၤ. ဒီးလၢပှၤဒီမါဝၤခံဂၤန့ၣ် အဝဲသ့ၣ်ထီၣ်ပှၢ်လီၤဒီး ပကတဲန့ၣ် အမါန့ၣ်ဒၢထီၣ်လီၤနီၤ. အမါန့ၣ်ဒီးဒၢထီၣ်ဝဲဒၣ်ကၠီဖိၣ်ဃဲန့ၣ်သုနီၤ. ဒီးဖဲန့ၣ်ဘျီဒီး ပကတဲပှၤဒီမါဝၤခံဂၤန့ၣ်န့ၣ် အသုသ့ၣ်န့ၣ် တမ့ၢ်လၢပှၤတၢ်အိၣ်တၢ်ယၢၤဘၣ်နီၤ. ကၠီဖိၣ်ဃဲန့ၣ်ဒီး ဖဲလၢအမိၢ်ဒၢထီၣ်အဆၢကတီၢ်န့ၣ်န့ၣ် အမိၢ်ဒီးအပၢ်န့ၣ်န့ၣ်နီၤ ဘၣ်ဃုဖံးအီၣ်မၤအီၣ်တၢ်ဘၣ်လုၢ်အီၣ်သးသမူနၢ်တချုးလီၤ. ဒီးအပၢ်န့ၣ်န့ၣ်နီၤ ပကတဲ ကၠီဖိၣ်ဃဲအပၢ်န့ၣ် လဲၤဖံးလဲၤမၤတၢ်လၢကျိး မ့မ့ၢ်အမိၢ်ဃီဒီးအိၣ်တ့ၢ်လၢဟံၣ်န့ၣ် ဘၣ်တနံၤတခီန့ၣ်န့ၣ်နီၤ ကၠီဖိၣ်ဃဲန့ၣ် အမိၢ်န့ၣ်ဒီး ပကတဲ လဲၤဝဲဒၣ်လၢသဝီပူၤန့ၣ် လဲၤဃုဒဲးအီၣ်ဝဲဒၣ်ပနီၣ်ကျဲဆံၣ်သၣ်နၤနီၤ. ဒီးအဝဲဒၢထီၣ်ဘျီဒုဒီး ဘၣ်သးအီၣ်သးပနီၣ်ကျဲဆံၣ်သၣ်ယဲနီၤ. လဲၤဃုဒဲးအီၣ်ဝဲဒၣ်ပနီၣ်ကျဲဆံၣ်သၣ်ဘျီန့ၣ်န့ၣ် ဖဲန့ၣ်န့ၣ်ဒီး အဝဲဟဲက့ၤဝဲဒၣ်လၢကျဲန့ၣ် တိၢ်လီၤဝဲဒၣ်သးဒီးဖုသးပှၢ်တဂၤနီၤ. အဝဲဟဲက့ၤကၠီဝဲဒၣ်ဒီးပနီၣ်ကျဲသၣ်ဆံၣ်လၢအစုလိၤစှၤကိးဖျဲၣ်လီၤဒီး ဟဲက့ၤလၢကျဲတီၤလိၤ တိၢ်လီၤဝဲဒၣ်သးဒီးဖုသးပှၢ်လၢသဝီပူၤတဂၤဘျီန့ၣ် ဖုသးပှၢ်တဂၤန့ၣ် တဲဘၣ်န့ၢ်ဝဲဒၣ်ကၠီဖိၣ်ဃဲအမိၢ်န့ၣ် တၢ်လံၤမုၣ်ဧၢ, နဒၢထီၣ်န့ၣ်နီၤ, တၢ်လၢနၤအံၤန့ၣ် ဖုကွၢ်နတၢ်အိၣ်သးဒီးဖုဒွးဝဲခီန့ၣ်န့ၣ်, နဒၢထီၣ်န့ၣ် နအီၣ်တၢ်ဆံၣ်တဂ့ၤဘၣ်. နမ့ၢ်အီၣ်ဘၣ်တၢ်ဆံၣ်ဒီး နကသံလီၤ တၢ်လံၤမုၣ်. ခီဖျိလၢနဒၢထီၣ်နဖိတဂၤအံၤန့ၣ် မ့ၢ်ဖိတဂၤလၢအိၣ်ဒီးအတၢ်သူတၢ်ပိၤလီၤ. အဃိသတးန့ၣ်ဒီး နဒၢထီၣ်နဖိတဂၤဒီး နအီၣ်တၢ်ဆံၣ်တဂ့ၤဘၣ်. နမ့ၢ်အီၣ်တၢ်ဆံၣ်ဒီးနသံလီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲ ကၠီဖိၣ်ဃဲအမိၢ်ခီဒုန့ၣ်ဒီး တုၤလၢဖုသးပှၢ်တဂၤန့ၣ် တဲအီၤဒ်န့ၣ်ဘျီဒီး နမၤတဘၣ်ဘၣ်တၢ်အံၤဒီး ဒၢထီၣ်ဖိလၢမ့ၢ်ဝဲဒၣ်ကၠီဖိၣ်ဃဲတဂၤဒီး ဘၣ်သးအီၣ်ဝဲဒၣ်တၢ်ဆံၣ်န့ၣ်, နာ်သက့ဟီဒီး အဝဲကၠီထီၣ်ဒီးတၢ်ဆံၣ်လီၤ အဝဲက့ၤလီၤ. အဝဲက့ၤတုၤလၢဟံၣ်ဘျီဒုန့ၣ်ဒီး ဘၣ်သးအီၣ်တၢ်ဆံၣ်နာ်က့သ့ၣ်ဒီးမၤတဘၣ်ဘၣ်နီၤ. ခီဖျိလၢဖုသးပှၢ်တဂၤတဲဘၣ်အီၤလၢမ့ၢ်အီၣ်တၢ်ဆံၣ်ဒီးကသံလီၤဒီး အဝဲအီၣ်ဝဲဒီဘူၣ်လီၤ အဝဲပာ်က့ၤဝဲဒၣ်. ဒီးအဝဲအိၣ်ဒီးဝဲဒၣ်စှၤနံၤစှၤသီတုၤလၢအဝဲဒၢထီၣ်ပှၢ်ထီၣ်ဘျီဒုန့ၣ် ဖဲန့ၣ်န့ၣ် အလၢ်လၢ်နီၤ ဘၣ်သးအီၣ်ကဒီးသးတၢ်ဆံၣ်ဒီးလံနီၤ. ဒီးတုၤလၢအဝဲဘၣ်သးအီၣ်ဒီးတၢ်ဆံၣ်ဘျီန့ၣ်ဒီး ဘၣ်တနံၤန့ၣ် အဝဲတဲဘၣ်န့ၢ်ဝဲဒၣ်အဝၤန့ၣ်, ယဝၤဧၢ, လဲၤထီၣ်န့ၢ်ဝဲယၤ တခိးသၣ်လၢအိၣ်ဟံၣ်မဲာ်ညါတထူၣ်န့ၣ်မး, တခိးတထူၣ်န့ၣ်အသၣ်ဒီးယကွၢ်န့ၣ် ယဘၣ်သးအီၣ်သးသပှၢ်ကတၢၢ်လီၤ. ယၤတဂၤ ယဒၢထီၣ်ယဖိတဂၤဒီး ယဘၣ်သးအီၣ်မးသးတၢ်ဆံၣ်သပှၢ်ကတၢၢ်လီၤ. ဒီးဖဲန့ၣ်ဘျီဒုန့ၣ်ဒီး အဝၤဃီန့ၣ်တဲဘၣ်န့ၢ်အီၤ, ယမါ, အိၣ်ခိးဆိ, တၢ်တနံၤညါအံၤန့ၣ် ယကဘၣ်လဲၤမၤဆိတၢ်မၤနီတထံၣ် ယလဲၤမၤတၢ်မၤမ့ၢ်ဝံၤမး ယမ့ၢ်ဟဲက့ၤဒီး ယကဒဲးန့ၢ်နၤနီၤ. ဖဲန့ၣ်ဘျီဒီးတုၤလၢအဝၤဃီဒီးတဲန့ၢ်အီၤ လၢမ့ၢ်ဟဲက့ၤမးကဒဲးန့ၢ်အီၤဘျီဒီး အမါနာ်က့သ့ၣ်အိၣ်ခိးနီၤ. ဒီးဖဲန့ၣ်ဘျီဒီးအဝၤန့ၣ်စံၣ်လီၤလဲၤဖံးလဲၤမၤလၢကျိး, မ့မ့ၢ်လၢအမါတဂၤခီဒုန့ၣ်န့ၣ်နီၤ အိၣ်တီၢ်လၢဟံၣ်န့ၣ်ဒီး မံနီၤလၢဟံၣ်ပူၤန့ၣ် ကွၢ်လီၤဝဲဒၣ်ဒီးတခိးတထူၣ်န့ၣ် အခံန့ၣ်ထံၣ်ဝဲဒၣ်အသၣ်လီၤစဲးတဖျၢၣ်တဖျၢၣ်လါလါဖိန့ၣ် ဆိကမိၣ်လီၤဝဲဒၣ်တၢ်အံၤနီၤ, ဒၢထီၣ်ဒီးဘၣ်သးအီၣ်ပသ့တၢ်ဆံၣ်တခါ မ့ၢ်ဘၣ်သးအီၣ်တၢ်ဆံၣ်သပှၢ်ကတၢၢ်လံဒုဒီး ဝၤတဂၤဒီးတထီၣ်ဒုးအီၣ်ယၤဒံး, ခဲန့ၣ်ဒုးဘၣ်ဒီးယကစၢ်ကလဲၤထီၣ်အီၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲအိၣ်ခိးဝဲဒၣ်အဝၤတကဲလၢၤဘၣ်ဘျီဒုန့ၣ် ပကတဲ အမါလၢဒၢထီၣ်တဂၤန့ၣ်ဒီး လဲၤစံၣ်လီၤဝဲဒၣ်လၢဟံၣ်ခီၣ်ထံးလီၤန့ၣ် လဲၤထီၣ်ဝဲဒၣ်လၢတခိးထူၣ်ခံန့ၣ်, ထီၣ်ဝဲဒၣ်လၢတခိးထူၣ်ခံန့ၣ်ဒီး ဟၢဖၢဖးဒိၣ်တဖျၢၣ်န့ၣ်နီၤ, ဒီးထီၣ်ဝဲဒၣ်လၢတခိးထူၣ်ခံဘျီဒီး ဖဲလၢအဝဲလဲၤထီၣ်ဝဲဒၣ်တခိးထူၣ်ခံန့ၣ် ကဘဲးဝဲဒၣ်တခိးသၣ်ဘျီန့ၣ်နီၤ, ယိၤအီၤစုဒီးကဘဲးတခိးသၣ်ဒီး နီၤ ယီၢ်ဃီၤဝဲဒၣ်တခိးအဒ့တဒ့န့ၣ် ဘၣ်လၢအတကျၢၤအီၤဘၣ်နီၤ. ဒီးတုၤလၢအဝဲခီၣ်တပျၢ်ဘျီန့ၣ်နီၤ, တၢ်မိၢ်ဒၢဒီးအဝဲလီၤတဲာ်ဝဲဒၣ်လၢတခိးထူၣ်ခံ, လီၤတဲာ်ဝဲဒၣ်လၢတခိးထိၣ်ခံဘျီန့ၣ်နီၤ လၢလီၤတဲာ်တုၤတထံၣ်ဃီန့ၣ် ပူၤန့ၣ် အဝဲသံတထံၣ်ဃီနီၤ. ဒီးဖဲန့ၣ်ဘျီဒီးလၢအဝဲသံဘျီဒုန့ၣ်နီၤ ဖဲန့ၣ်ဒီးအဖိန့ၣ်ဟဲအိၣ်ဖျဲၣ်ဖျိးထီၣ်မၤစၢၤလိာ်သး ဒီးအဖိန့ၣ်လၢဟဲအိၣ်ဖျဲၣ်ထီၣ်န့ၣ်နီၤ အတၢ်ဟဲဖျိးလီၤလၢအဖၢပူၤန့ၣ်ဒီး ဖျိးလီၤဝဲဒၣ်လၢ ဖိသၣ်ဖိပိာ်ခွါဖိတဂၤဒီးကျီၢ်ဖိတဒုနၤနီၤ. ကျီၢ်ဖိတဒုန့ၣ် မ့ၢ်ဒၣ်ကျီၢ်ဖါဖိလီၤ. နာ်သက့ခီဒုန့ၣ်န့ၣ်နီၤ မ့မ့ၢ်လၢပကတဲအဝဲခီန့ၣ်ဒီး ခီဖျိလၢထီၣ်လၢသ့ၣ်ခံလီၤတဲာ်ဒီးမိၢ်ဒီးဟၢဖၢဒိၣ်အဃိသတးန့ၣ်ဒီး အဝဲသံက့ၤသွံၣ်လီၤအါတလၢနီၤ ဟၢဖၢနာ်က့သ့ၣ်ဒီး ဖိအီၤဒီးဟဲဖျိးထီၣ် ဟဲအိၣ်ဖျဲၣ်ထီၣ်ဖဲန့ၣ်န့ၣ် ဒီးသွံၣ်န့ၣ်လီၤလီၤလီၤဖဲန့ၣ်ဘျီဒီး ဖဲန့ၣ်ဘျီန့ၣ် ပမ့ၢ်တဲလီၢ်ခံကတၢၢ်န့ၣ်သံနီၤ. နာ်သက့ခီဒုန့ၣ်န့ၣ် မ့မ့ၢ်လၢအဝၤခီန့ၣ်ဒီး တၢ်တနံၤန့ၣ် လဲၤဖံးလဲၤမၤဒီးအၢနၤ ဟဲက့ၤတုၤလၢဟံၣ်ဒီး ဟဲက့ၤကိးမးဒီးတၢ်တနံၤကလဲၣ်နၤ မးတဂၤဒီးကိးဒီး တကိးဆၢတၢ် ဝဲက့ၤကိးဧၢမး ဧၢမး အၢနၤ မးတဂၤတကိးဆၢဘၣ်နၤနီၤ. ဒီးတုၤလၢအမါတကိးဆၢဘၣ်လီၤဒီး အဝဲကွၢ်ဝဲဒၣ်လၢတခိးထူခီၣ်ထံးန့ၣ် အမါတဂၤလီၤတဲာ်သံလၢတခိးထူခီၣ်ထံးန့ၣ် သွံၣ်လီၤပှီၤယုၢ်နီၤ. ဟၢဖၢအီၤဒီးသွံၣ်လီၤဒီဒူၣ်ဒီထၢ. ဖဲန့ၣ်ဘျီဒီးတုၤလၢအဝဲထံၣ်လီၤဝဲဒၣ်အမါတဂၤန့ၣ် လီၤတဲာ်လၢတခိးထူခံသံဘျီဒီး လဲၤစံၣ်ကွၢ်ဝဲဒၣ်အံၤ အမါတဂၤအံၤဒီးဖိဆံးဟဲအိၣ်ဖျဲၣ်ဖျိးထီၣ်လံမၢ်. ဒီးကွၢ်ဃီၤဝဲဒၣ်လၢအမါဖိဆံးဟဲအိၣ်ဖျဲၣ်ဖျိးထီၣ်န့ၣ် ပၣ်ဃုာ်ဝဲဒၣ်ဒီးကျီၢ်ဖါဖိတဒု. ကွၢ်ဃီၤဝဲဒၣ်လၢ န့ၣ်ဟီဒီးထံၣ်ဒီးဝဲဒၣ်လၢအဖိပိာ်ခွါဖိတဂၤ. ဒီးဖဲန့ၣ်ဘျီဒုန့ၣ်ဒီး တုၤလၢထံၣ်လီၤဝဲဒၣ်အမါတဂၤဟၢဖၢပူၤဟဲဖျိးလီၤဃုာ်ဒီးကျီၢ်ဖိတဒုဘျီဒီး အဝဲကွၢ်ဝဲဒၣ်အံၤဒီးတၢ်အံၤဒီး ယမါတဂၤဒီးအဖိဒီးဟဲဖျိးလီၤဖျိးလီၤဃုာ်ဒီးကျီၢ်ဖါဖိတဒု တၢ်အံၤတၢ်လီၤတိၢ်လီၤဆီတဂၤလဲၣ်နီၤ. ကွၢ်ဃီၤဒီးလၢအမါဒီးအမါသံလံနီၤ. ဒီးဖဲန့ၣ်ဘျီန့ၣ်န့ၣ်နီၤ ပကတဲ တၢ်ဖုပှၢ်တၢ်ပိာ်ခွါတဂၤန့ၣ် တုၤလၢထံၣ်လီၤဝဲဒၣ်အမါန့ၣ်သံဘျီဒီး အဝဲသူၣ်ဘၣ်ဖှီၣ်သးဘၣ်ဖှီၣ်နၤနီၤ. ပီၢ်ယၢ်လီၤက့ၤသးလၢ အမါမၢထီၣ်ဒုးအီၣ်တခိးတၢ်န့ၣ် တထီၣ်ဒုးအီၣ်ဘၣ်ဝဲဘၣ်အဃိသတးန့ၣ်ဒီး အမါကစၢ်လဲၤထီၣ်ဘျီဒီးအမါန့ၣ်လီၤတဲာ်သံ. ဖဲန့ၣ်ဘျီဒီးအဝဲဟီၣ်နီၤ. ဒီးတုၤလၢလီၢ်ခံဘျီဒီး အဝဲကၠီၤလီၤက့ၤဝဲဒၣ်အဖိခွါဖိဒီးကျီၢ်ဖါဖိတဒုလီၤန့ၣ် ဟဲက့ၤထီၣ်ကၠီၤဝဲလၢဟံၣ်ပူၤန့ၣ်. ဟဲက့ၤထီၣ်ကၠီၤဝဲလၢဟံၣ်ပူၤလီၤဒီး ဖဲန့ၣ်ဘျီန့ၣ် ကၠီၤလီၤဝဲဒၣ်ဒီးအမါကၠိၣ်တကၠိၣ်လီၤန့ၣ်နီၤ အိၣ်ဝဲဒၣ်ဒီးတယံာ်တမီၢ်လီၤဒီး လဲၤခူၣ်လီၤက့ၤဝဲဒၣ်အမါဖဲဟံၣ်ကပၤန့ၣ်. ဒီးလီၢ်ခံဘျီန့ၣ်ဒီး အိၣ်တီၢ်က့ၤဝဲဒၣ်ဒီးအဖိခွါဖိဒီးကျီၢ်ဖါဖိတဒုလီၤန့ၣ်နီၤ ပကတဲ တၢ်ပိာ်ခွါန့ၣ် အဝဲကွၢ်လုၢ်ဒိၣ်ထီၣ်က့ၤဝဲဒၣ် အဖိခွါဖိဒီးကျီၢ်ဖါဖိတဒုန့ၣ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲမ့မ့ၢ်လၢဒူပူၤသဝီပူၤန့ၣ်နီၤ တုၤလၢ ပှၤသ့ၣ်တဖၣ်န့ၣ် ဒူဖိသဝီဖိန့ၣ် နၢ်ဟူဝဲဒၣ်လၢအါ တၢ်ပိာ်ခွါတဂၤန့ၣ် အမါန့ၣ်န့ၣ်နီၤ ထီၣ်တခိးသၣ်ဒီးလီၤတဲာ်သံဘျီန့ၣ် အဖိန့ၣ်ဟဲဖျိးလီၤလၢပှၤကညီတဂၤဒီးကျီၢ်တဒုလီၤ. ဒီးဖဲန့ၣ်ဘျီဒီး ဒူဖိသဝီဖိသ့ၣ်တဖၣ်န့ၣ် တဲလိာ်သးဂၤဆီဂၤဆီ အုၣ်နၤတၢ်အံၤ မ့မ့ၢ်တၢ်ဂ့ၤတၢ်ဝါက့ဧါ. ပှၤတဂၤအမါဒီး လဲၤထီၣ်လၢတခိးခံဒီးအမါလီၤတဲာ်သံလီၤန့ၣ်ဒီး အမါဖိဟဲဖျိးလီၤလၢပှၤကညီတဂၤဒီးကျီၢ်တဒုတၢ်ဝဲဒုး အမါဒီးသံဆူၣ်သံကၠီး အဒံၣ်အဖိဒီးဟဲဖျိးလီၤဒီးတလီၤဂာ်ပှၤခူပှၤကညီပၣ်ဃုာ်ဒီးကျီၢ်ဖါတဒုတၢ်ဝဲဒုး တမ့ၢ်တၢ်ဂ့ၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီးပှၤ သဝီဖိကျါန့ၣ်န့ၣ် နၢ်ဟူလီၤဝဲဒၣ်လၢ ပှၤတဂၤန့ၣ် အမါဖိဆံးဟဲအိၣ်ဖျဲၣ်ထီၣ်ဖျိးလီၤလၢကျီၢ်ဖါတဒုဘျီဒီး သုသ့ၣ်တဲလိာ်သးကဲကဲ အဝဲဒုးပှၤတဂၤဒုး ပပာ်လၢဒူပူၤသဝီပူၤတသ့လၢၤဘၣ်. အမါန့ၣ်လီၤတဲာ်သံလၢတခိးခံ ပှၤမိၢ်ဒၢန့ၣ် လီၤတဲာ်သံဖိဟဲဖျိးလီၤဃုာ်ဒီးကျီၢ်ဒီးတလီၤဂာ်ပှၤခူပှၤကညီပၣ်ဃုာ်ဒီးကျီၢ်တဒုယါဒုး တၢ်ယါအံၤပပာ်လၢသဝီပူၤတသ့လၢၤဘၣ် ပကဘၣ်နီၣ်ဟးထီၣ်က့ၤလၢသဝီချၢလီၤ. ဖဲန့ၣ်ဘျီဒုန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်န့ၣ် ဟဲဝဲဒၣ်လၢပကတဲကၠီဖိၣ်ဃဲအပၢ်ဟံၣ်န့ၣ်နီၤ. ဖဲန့ၣ်ဘျီဒုန့ၣ်ဒီး ဟဲဘျီန့ၣ် တဲဘၣ်န့ၢ်ဝဲဒၣ်ကၠီဖိၣ်ဃဲအပၢ်န့ၣ်နီၤ အ့ခွါ နၤအံၤ နမါန့ၣ်သံဆူၣ်သံကၠီ နမါမိၢ်ဒၢထီၣ်ဒဲးအီၣ်တခိးသၣ်လၢတခိးထူၣ်ခံန့ၣ် လီၤတဲာ်သံလီၤန့ၣ်နီၤ နမါန့ၣ် အဖိဟဲဖျိးထီၣ်ပၣ်ဃုာ်ဒီးကျီၢ်တဒုအဃိသတးန့ၣ်ဒီး စးထီၣ်တနံၤဒီးဆူညါအံၤ နအိၣ်လၢဒူပူၤသဝီပူၤတသ့လၢၤဘၣ်. ဟးထီၣ်ကွံာ်လၢသဝီချၢဒီးဃုာ်ဒီးနဖိတဂၤအံၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တၢ်တုၤလၢပှၤဒူဖိသဝီဖိနီၣ်ဟးထီၣ်ဘျီဒီး အဝဲမၤဘၣ်လၢၤနီၤ. ဖဲန့ၣ်ဘျီဒီး အဝဲန့ၣ်ကၠီလီၤဝဲဒၣ်ဒီးအဖိလၢမ့ၢ်ဝဲဒၣ် ဖိပိာ်ခွါဖိလၢမ့ၢ်ဝဲဒၣ်ကၠီဖိၣ်ဃဲဖိတဂၤန့ၣ် ဘျီဒီးကိးလီၤဝဲဒၣ်ဒီးအကျီၢ်ဖါဖိတဒု ကၠီလီၤဒီးတၢ်ဘိၣ်တၢ်ဆိလီၤ ဟးလီၤက့ၤဝဲဒၣ်လၢသဝီချၢ ဟးထီၣ်က့ၤဝဲဒၣ်လၢသဝီချၢဘျီဒုန့ၣ်န့ၣ်နီၤ ဖဲန့ၣ်ဘျီဒုန့ၣ်ဒီး လဲၤဃီၤဝဲဒၣ်လၢတၢ်လီၢ်အဂၤတတီၤနီၤ. အဝဲလဲၤဒီးဝဲဒၣ်လၢတၢ်လီၢ်အဂၤတတီၤလၢသဝီအဂၤတဖျၢၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲလဲၤဒီးဝဲဒၣ်လၢတၢ်လီၢ်လၢအဂၤတတီၤသဝီအဂၤတဖျၢၣ်န့ၣ်ဒီး တမ့ၢ်လၢအလဲၤအိၣ်လၢသဝီပူၤ ခၢၣ်သးဘၣ်နီၤ, လဲၤအိၣ်ဝဲဒၣ်လၢသဝီကပၤလၢဘူးဒီးထံကျိနံၤန့ၣ်. ဖဲန့ၣ်တဘျီဒီး အဝဲလဲၤအိၣ်ဝဲဒၣ်လၢဘူးဒီးသဝီကပၤထံကျိနံၤဘျီန့ၣ်နီၤ, လဲၤကၠီဝဲဒၣ်ဒီးအဖိခွါဖိဖိဆံးတဂၤ ကိးဝဲဒၣ်ဒီးအကျီၢ်ဖါဖိတဒုနီၤ. အကျီၢ်ဖါဖိတဒုန့ၣ် ပာ်ဝဲဒၣ်ဒ်သိးအဖိလီၤ. ခီဖျိလၢအတၢ်ဟဲအိၣ်ဖျဲၣ်ထီၣ်တဘျီဃီဒီး အဖိခွါအမါဒၢထီၣ်ဝဲဒၣ်န့ၣ် ပၣ်ဃုာ်ဝဲဒၣ်ဒီးကျီၢ်ဖါဖိတဒုအဃိသတးန့ၣ်န့ၣ်နီၤ, ပကတဲတၢ်ဖုပှၢ်လၢမ့ၢ်ဝဲဒၣ်ကၠီဖိဃဲအပၢ်ဒီး လဲၤဝဲဒၣ်လၢသဝီဂၤတဖျၢၣ်ဘျီန့ၣ် လဲၤကိးဝဲဒၣ်ဒီးအဖိခွါဖိဒီးကျီၢ်ဖါဖိတဒုန့ၣ်န့ၣ်လီၤနီၤ. လဲၤအိၣ်ဝဲဒၣ်လၢသဝီဂၤတဖျၢၣ်လီၤဒီး ဖဲန့ၣ်တ့ၢ်လီၤဝဲဒၣ်ဒဲဖိတဖျၢၣ်လၢထံကျိနံၤကပၤန့ၣ်, စးထီၣ်ဖဲန့ၣ်ဒီးတနံၤဒီးဆူညါန့ၣ် ကွၢ်လုၢ်ဒိၣ်လီၤဝဲဒၣ်အဖိခွါဖိလၢမ့ၢ်ဝဲဒၣ်ကၠီဖိဃဲတဂၤန့ၣ်. ဒီးတၢ်ဖုပှၢ်န့ၣ်ကွၢ်ဝဲဒၣ်အဖိခွါဖိတဂၤန့ၣ်နီၤ, ကိးန့ၢ်ဝဲဒၣ်မံၤလၢကၠီဖိဃဲလီၤ. ဖိခွါကၠီဖိဃဲဧၢနီၤ, နၤဒုးနမိၢ်ဒီးတအိၣ်လၢၤဘၣ်နီၤ. ခီဖျိလၢနၤတဂၤအံၤန့ၣ် ဟဲအိၣ်ဖျဲၣ်လီၤတၢ်ဒီးတဘၣ်ဒီးပှၤခူပှၤကညီ, နမိၢ်န့ၣ်အိၣ်ဖျဲၣ်လီၤနၤခီဖျိလၢထီၣ်အီၣ်တခိးသၣ်လီၤတဲာ်သံဒီးနဟဲဖျိးထီၣ်လီၤ. လၢနဟဲဖျိးထီၣ်တခီဒီး နပာ်ဃုာ်ဒီးနဒီပုၢ်ဝဲၢ်နပုၢ်ဂၤနကၠီဒီးကျီၢ်ဖါဖိတဒုဘျီဒီးနတၢ်အံၤ ပှၤဒူဖိသဝီဖိနီၢ်ဟးထီၣ်ကွံာ်ဝဲလံ, ခဲကနံၣ်ဒုးပဘၣ်ဟးလီၤလၢသဝီချၢလံ တၢ်တဘျီညါ. ဒီးဖဲန့ၣ်ဘျီဘျီဒီး ပကတဲတၢ်ဖုပှၢ်န့ၣ် ကွၢ်ဝဲဒၣ်ဒီးအဖိခွါဖိကၠီဖိဃဲတဂၤဒီးကျီၢ်ဖါဖိတဒု လဲၤအိၣ်ဝဲဒၣ်လၢသဝီတဖျၢၣ်ဘျီဒီး ကွၢ်ဝဲဒၣ်အဖိန့ၣ်တနံၤနံၤတသီသီ, မ့မ့ၢ်လၢကျီၢ်ဖါဖိတဒုန့ၣ် ဟီဒီးဒုးအီၣ်ဝဲဆၣ်လၢနီၣ်န့ၣ်နီၤ. အဖိခွါဖိလၢကၠီဖိဃဲတဂၤန့ၣ် ခီဒုဒီးမၤဒုးအီၣ်ဝဲဒၣ်ဖီဒုးအီၣ်ဝဲဒၣ်မ့ၤဘျီဒီး ဟးယူၤခးအီၣ်ဒုးအီၣ်ဝဲဒၣ်ညၣ်လၢထံကျိနံၤန့ၣ် ဒီးတကွၢ်ဝဲဒၣ်အဖိခွါဖိတဂၤန့ၣ်နီၤ, တနံၤဘၣ်တနံၤ တနံၤဘၣ်တနံၤဒီးတုၤလၢတၢ်ဆၢကတီၢ်နံၣ်အါလီၤ အဖိခွါဖိန့ၣ် ဒိၣ်တုာ်ခိၣ်ပှဲၤလၢသးနံၣ် 18 နံၣ်ဘျီဒုန့ၣ်န့ၣ်, ပှၤနီၤ ပကတဲ ကၠီဖိဃဲန့ၣ်ဒီးဒိၣ်ထီၣ်တုၤလၢသးနံၣ်အိၣ် 18 နံၣ်ဘျီဒီး ဘၣ်တနံၤတခီန့ၣ် အပၢ်န့ၣ်ဆိးက့ထီၣ်နၤနီၤ. အပၢ်န့ၣ်ဆိးက့ထီၣ်ဘျီဒုန့ၣ်န့ၣ် အပၢ်န့ၣ်ခိၣ်သၣ်ဃံဆါတၢ်ညၣ်ဂၢၢ်ထီၣ်နၤ. အပၢ်န့ၣ်ခိၣ်သၣ်ဃံဆါတၢ်ညၣ်ဂၢၢ်ထီၣ်ဘျီဒုဒီး ဖဲန့ၣ်န့ၣ်နီၤ ကၠီဖိဃဲအပၢ်န့ၣ်ဆိးက့နးထီၣ်လီၤန့ၣ် တဲတၢ်တကဲအါလၢၤဘၣ်. အဝဲတဲဘၣ်န့ၢ်ဝဲဒၣ်အဖိခွါကၠီဖိဃဲန့ၣ်, ဖိခွါဧၢ, ပၢ်မၤတပ့ၢ်လၢၤဘၣ် ခဲကနံၣ်ဒု ပၢ်ဒု ခဲန့ၣ် ပၢ်တူၢ်ဘၣ်လၢတၢ်တနံၤညါ ပၢ်ဆိးက့နးသပှၢ်ကတၢၢ်လီၤ. အဃိသတးန့ၣ်န့ၣ်နီၤ, ပၢ်မ့ၢ်တအိၣ်လၢၤဘၣ်ဒု နၤဒီးနပုၢ်ဧါ နကၠီဧါဒီး နဒီပုၢ်ဝဲၢ်လၢကျီၢ်တဒုဒု နသုကဘၣ်အိၣ်က့ၤဒ်လဲၣ် နသုကမၤအီၣ်က့ၤဒ်လဲၣ်ဒု ပၢ်တသ့ၣ်ညါဘၣ်. သုအိၣ်ဒီးကွၢ်ထွဲလီၤသုသးဂ့ၤဂ့ၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ကၠီဖိဃဲခီဒုန့ၣ်န့ၣ်နီၤ, တဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်ဧၢ, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤပၢ်, နတသံဘၣ်ပၢ်, နကအိၣ်ဘၣ်ဂ့ၤဂ့ၤလီၤပၢ်. ယတဆၢမုၢ်လၢ်လၢနကသံဘၣ်, ယၤဒုနမ့ၢ်တအိၣ်လၢၤဘၣ်ဒု ယအိၣ်မူတမုာ်ဘၣ်သပှၢ်ကတၢၢ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ကၠီဖိဃဲအပၢ်ခီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်အီၤန့ၣ်, ဖိခွါဧၢ, ပၢ်ဒု ခဲကနံၣ်ဆိးက့နးဒိၣ်မးသပှၢ်ကတၢၢ်လီၤ. ပၢ်တဆၢမုၢ်လၢ်လၢ ပၢ်ကသးသမူကဟးထီၣ်ဒံးဘၣ်နီၤ. ပၢ်အဲၣ်ဒိးလၢ ကအိၣ်ဘၣ်ဒီးနသုဒီပုၢ်ဝဲၢ်ခံဂၤဒံး. ဒီးအပၢ်န့ၣ်ဒီးတဲလီၤဒၣ်တကုာ်ကုာ် တကုာ်ကုာ် တကုာ်ကုာ်နီၤ. ဒီးအပၢ်န့ၣ်တဲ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 ဒၣ်ဖဲလၢတဲတဲအဘျီဒီး အမဲာ်ချံအသးန့ၣ်လီၤတဒၢ. ဒီးဖဲန့ၣ်ဘျီဒီး ကၠီဖိဃဲန့ၣ်နီၤ တုၤလၢထံၣ်ဝဲဒၣ်အပၢ်န့ၣ် အမဲာ်ချံလီၤတဒၢတဲဒၣ်လီၤပ့ၤလီၤဒီး အဝဲကိးဝဲဒၣ်အဒီပုၢ်ဝဲၢ်လၢကျီၢ်တဒုန့ၣ်န့ၣ်, အကိးဝဲဒၣ်, အၢ ကၠီဒိၣ်, ကၠီဒိၣ်, လၢပပၢ်သးပ့ၤနီၣ်သးလံနီၤ. ဒီးဖဲန့ၣ်ဘျီဒုန့ၣ်ဒီး အကျီၢ်ဖါတဒုန့ၣ်နီၤ ဟဲဃီၤဝဲဒၣ်လၢအအိၣ်ဘျီဒီးကွၢ်ဝဲဒၣ် အၢ အပၢ်သံလံနီၤ. ဒီးဖဲန့ၣ်ဘျီဒီး ကၠီဖိဃဲန့ၣ်နီၤ တုၤလၢအပၢ်သံလီၤဒီး အဝဲဟီၣ်လီၤနီၤ. ဟီၣ်နာ်က့ၤသ့ၣ်မၤတဘၣ်လၢၤဘၣ်. ဒီးဖဲန့ၣ်ဘျီဒုန့ၣ်ဒီး စးထီၣ်ဖဲန့ၣ်ဘျီဒုန့ၣ်န့ၣ်နီၤ ကၠီဖိဃဲန့ၣ် တုၤလၢအပၢ်သံလီၤဒီး အဝဲဘၣ်ခူၣ်လီၤဒီးဝဲဒၣ်အပၢ်ဖဲပှၤသဝီတဖျၢၣ်န့ၣ်ကပၤ. ဒီးဖဲန့ၣ်ဘျီဒုန့ၣ်ဒီး ကၠီဖိဃဲန့ၣ် အိၣ်တီၢ်က့ၤတဂၤဘျီဒုန့ၣ်န့ၣ် ဆိကမိၣ်လီၤဝဲဒၣ်, တၢ်အံၤ ပၢ်အီၤဒီးသံလံ မ့ၢ်ကဘၣ်ဖံးအီၣ်မၤအီၣ်ဒီးတၢ်ဒ်လဲၣ်နၤ တၢ်တဘျီညါအံၤဒု. ဒီးဖဲန့ၣ်ဘျီဒုဒီး မ့မ့ၢ်လၢအကၠီကျီၢ်ဖါတဒုန့ၣ်ဟီန့ၣ်န့ၣ်နီၤ တဲဘၣ်န့ၢ်အီၤန့ၣ်, ဒ့ဖိကၠီဖိဃဲဧၢ, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ, တၢ်အီၣ်တၢ်အီန့ၣ် တဘၣ်လိၣ်ဘၣ်ယိၣ်ဘၣ်, ယဃုန့ၢ်နၤဘၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ကၠီဖိဃဲန့ၣ် အိၣ်က့ၤဝဲဒၣ်တဂၤဘျီန့ၣ်နီၤ, ဖဲလၢမုၢ်ဆါခီန့ၣ် အကၠီလၢမ့ၢ်ဝဲဒၣ်ကျီၢ်ယူၤတဒုန့ၣ်န့ၣ် ဟးလူၤဃုအီၣ်ဆၣ်လၢပှၢ်လၢ်ကျါလီၤ. ဟးလူၤဃုအီၣ်ဆၣ်လၢပှၢ်လၢ်ကျါလီၤဒီး ဟဲက့ၤကၠီဝဲဒၣ်တၢ်အီၣ်လၢအကိာ်ပူၤန့ၣ်, ဟးအီၣ်ဝဲဒၣ်နီၣ်သ့ၣ်တဖၣ်န့ၣ် ဟဲက့ၤဒဲးအီၣ်ဝဲဒၣ်လီၤန့ၣ်ဒီး ဟဲက့ၤကၠီဝဲဒၣ်လၢကၠီဖိဃဲအိၣ်လီၤဒီး ဟဲက့ၤခါလီၤလီၤန့ၣ်နီၤ, ကဲလီၤဝဲဒၣ်လၢတၢ်အီၣ်တၢ်အီလၢမ့ၤလၢကိၣ်သ့ၣ်တဖၣ်န့ၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ကၠီဖိဃဲန့ၣ်ကွၢ်ဝဲဒၣ်အံၤ, ကၠီဒိၣ်, နၤယကနၣ်မိၢ်ကၠီဒိၣ်, ယဆိကမိၣ်သးလၢ ယတအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်ဟီ, နၤတဂၤအံၤနလဲၤဃုဒုးအီၣ်ယၤတၢ်လၢပှၢ်ပူၤ နဟဲက့ၤခါလီၤန့ၢ်ယၤလၢနကိာ်ပူၤယကနၣ်ဒီး, ဒီးကၠီဒိၣ်ကျီၢ်ယူၤအီၤဒီးတဲဘၣ်န့ၢ်ဝဲဒၣ်ကၠီဖိၣ်ဃဲန့ၣ်, ဒ့ဖိဧၢ, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ, ပၢ်မ့ၢ်တအိၣ်လၢၤဘၣ်နာ်က့သ့ၣ်န့ၣ် ယၤန့ၣ် ယကွၢ်ထွဲနၤလၢပှဲၤလီၤ. ဒီးစးထီၣ်ဖဲန့ၣ်တနံၤဒီးဆူညါဘျီဒီး ပကတဲကၠီဖိၣ်ဃဲန့ၣ် အဝဲအိၣ်ဝဲဒၣ်တနံၤဘၣ်တနံၤ တနံၤဘၣ်တနံၤနာ်က့သ့ၣ်န့ၣ်, အဝဲတဘၣ်လိၣ်ဘၣ်ယိၣ်တၢ်နီတမံၤဘၣ်နီၤ. တနံၤဘၣ်တနံၤလၢတၢ်အီၣ်တၢ်အီအဂီၢ်န့ၣ်နီၤ အကၠီလၢမ့ၢ်ဝဲဒၣ်ကျီၢ်ယူၤတဒုန့ၣ် ဟးဃုအီၣ်ဝဲဒၣ်ဆၣ်လၢတၢ်ခိၣ်တၢ်ဃၢၤလဲၤလၢပှၢ်ပူၤန့ၣ်, ဟဲက့ၤကၠီဝဲဒၣ်တၢ်အီၣ်ထီဘိလီၤ. ဒီးဖဲန့ၣ်ဘျီဒုန့ၣ်ဒီး ပှၤဒူဖိသဝီဖိလၢအိၣ်ဖဲန့ၣ်သ့ၣ်တဖၣ်န့ၣ် တဲလိာ်သးဝံၤ ပှၤတဂၤန့ၣ်န့ၣ် အပၢ်သံဝံၤဒီး အဝဲအိၣ်အတဖံးတမၤနီတမံၤ, လၢအအိၣ်ဒီးအကျီၢ်တဒုန့ၣ်န့ၣ်, အကျီၢ်တဒုန့ၣ်ကနၣ်မုၢ်, အကျီၢ်တဒုန့ၣ် ဟးလူၤဃုအီၣ်ဆၣ်လၢပှၢ်လၢ်ကျါဒီး ဟဲက့ၤအ့ၣ်ကၠီဒၣ်န့ၣ် ဟဲက့ၤကၠီန့ၢ်အီၤလၢတၢ်အီၣ်, ပှၢ်ဒီဒုပှၤတဂၤန့ၣ် အကျီၢ်တဒုန့ၣ် ကဘၣ်မ့ၢ်ကျီၢ်လၢအိၣ်ဒီးအတၢ်သူတၢ်ပူၤ အိၣ်ဒီးအတၢ်ဂ့ၤတၢ်ဝါနၤ. ဒီးဖဲန့ၣ်ဘျီဒီးဘၣ်တနံၤတခီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤဆီကွၢ်ဟုၣ်ဝဲဒၣ်ကၠီဖိၣ်ဃဲအိၣ်လၢအဒဲလၢထံကျိနံၤကပၤန့ၣ်, မ့ၢ်အကျီၢ်တဒုန့ၣ် မ့ၢ်ကဲဝဲဒၣ်ကျီၢ်သူကျီၢ်ပူၤသပှၢ်ကတၢၢ်လီၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ကျီၢ်တဒုန့ၣ်နီၤ ပကတဲကၠီဖိၣ်ဃဲအကၠီလၢမ့ၢ်ဝဲဒၣ်ကျီၢ်တဒုန့ၣ် ဟဲက့ၤဝဲဒၣ်ဘျီဒီး ဟဲက့ၤကၠီဝဲဒၣ်ဒီးတၢ်အီၣ်လၢအကိာ်ပူၤန့ၣ်, ဟဲက့ၤတုၤလၢကၠီဖိၣ်ဃဲအိၣ်ဘျီဒီး ဟဲက့ၤကိးဝဲဒၣ်ဒ့ဖိဖိၣ်ဃဲ, လ့ ကၠီဟဲက့ၤကၠီဒုးအီၣ်နၤတၢ်အီၣ်လံနီၤ. ဒီးဖဲန့ၣ်ဘျီဒုန့ၣ်ဒီး ဒူဖိသဝီဖိကျါန့ၣ် အိၣ်လၢတၢ်နၢ်န့ၣ် ကွၢ်ကၠူၣ်ဟုၣ်ဝဲဒၣ်မ့ၢ်ပှၤကျီၢ်တဒုဟဲက့ၤကၠီတၢ်မနုၤလဲၣ်. ဒီးဖဲန့ၣ်ဘျီဒုန့ၣ်ဒီး ကျီၢ်ဖါတဒုန့ၣ်နီၤ ဟဲက့ၤတုၤလၢကၠီဖိၣ်ဃဲအိၣ်ဘျီဒီး ဟဲက့ၤခါလီၤဝဲဒၣ်တၢ်အီၣ်လၢအကိာ်ပူၤန့ၣ်, ဟဲက့ၤခါလီၤဝဲဒၣ်တၢ်အီၣ်လၢအကိာ်ပူၤလီၤန့ၣ် တၢ်အီၣ်လၢအခါလီၤဝဲသ့ၣ်တဖၣ်န့ၣ်နီၤ ကဲလီၤဝဲဒၣ်တၢ်အီၣ်လၢကဆှီဒီဝါဝါဂ့ၤဂ့ၤမူနီၢ်လီၤ ဘိၣ်ဘၢသးဒီးသ့ၣ်လၣ်အူ. ဒီးဖဲန့ၣ်ဘျီဒီး ကၠီဖိၣ်ဃဲန့ၣ် ထၢလီၤဝဲဒၣ်တၢ်အီၣ်န့ၣ် အီၣ်ဝဲဒၣ်ဃဲဃဲဃဲနီၤ. ပှၤဖဲန့ၣ်ဘျီဒီး ဒူဖိသဝီဖိကျါတဲလိာ်သးဝံၤ, ပှၤကျီၢ်တဒုဒုဘၣ်ဒီးပကဘၣ်ဟဲဟံးန့ၢ်နၤ, ကျီၢ်တဒုဒုဘၣ်ဒီးကျီၢ်သူကျီၢ်ပူၤကျီၢ်အိၣ်ဒီးတၢ်ဂ့ၤတၢ်ဝါလီၤ. ဒီးဖဲန့ၣ်ဘျီဒီး ကၠီဖိၣ်ဃဲန့ၣ် တုၤလၢဝဲအီၣ်တၢ်ဝံၤလီၤန့ၣ် အဝဲတဲဘၣ်န့ၢ်ဝဲဒၣ်ကျီၢ်ဖါန့ၣ်, ကၠီဒိၣ်ဧၢ, ယၤဒုး ယအိၣ်ယၤယယံာ်တၢ်ကၢတၢ်ကျူယသးတပှၢ်တၢၢ်လီၤ, ယဘၣ်သးဟးကသုၣ်ဟးကသီနၤ. ဒီးအကၠီဒိၣ်လၢကျီၢ်တဒုန့ၣ်ဟီဒီးတဲဘၣ်န့ၢ်အီၤ, ဒီးဒ့ဖိဖိၣ်ဃဲ နဘၣ်သးလဲၤဟးလိာ်ကွဲဖဲလဲၣ် တဲကၠီသ့နီၤ, ကၠီကဟးယံၤနၤ. ကၠီဖိၣ်ဃဲဟီဒီးတဲဘၣ်န့ၢ်ဝဲဒၣ်အကၠီဒိၣ်လၢမ့ၢ်ဝဲဒၣ်ကျီၢ်တဒုန့ၣ်, ကၠီဒိၣ်ဧၢ, ယၤဒုးယဘၣ်သးဟးဖဲလဲၣ်မးတသ့ၣ်ညါဘၣ်. ဘၣ်ဒီးဒုးယမ့ၢ်ဒၢးဘၣ် ထိၣ်ယူၤ ယမ့ၢ်ဟးယူၤဘၣ်လၢမူကပိာ်လိၤဒုးကမၢဘၣ်ယၤ. ဒီးဖဲန့ၣ်ဘျီဒီး ကျီၢ်တဒုန့ၣ်ဟီန့ၣ် လၢမ့ၢ်ဝဲဒၣ်ကၠီဒိၣ်န့ၣ် တဲဘၣ်န့ၢ်ဝဲဒၣ်ကၠီဖိၣ်ဃဲန့ၣ်, အဲ ဒ့ဖိ ဒ့ဖိဖိၣ်ဃဲဧၢ, နဘၣ်သးဟးယူၤသးဒ်သိးလၢမူကပိာ်လိၤဒီး တဲကၠီသ့ ကၠီကဟးယံၤနၤ. ဒီးကၠီဖိၣ်ဃဲအီၤဒီးတဲန့ၢ်အီၤ, ဒီးကၠီနယူၤသ့အီၤ နတကဲထိၣ် နတကဲထိၣ်နကယူၤလၢမူခိၣ်ကလဲၣ်. အဲ အကၠီတဲန့ၢ်အီၤ, နၤတဂၤနဆိကမိၣ်ဆံးနကၠီဒိၣ်ဧါ. ပဟဲအိၣ်ဖျဲၣ်လီၤခံဂၤအံၤန့ၣ် နၤဟီန့ၣ်တဂၤယၤဟီတဒု, တၢ်လၢပှၤဟဲအိၣ်ဖျဲၣ်အံၤတအိၣ်ကကျီဘၣ်အဃိန့ၣ် တၢ်လၢနၤဒ်ယၤအံၤန့ၣ် ပဒီပုၢ်ဝဲၢ်ပကဲတၢ်သူတၢ်ပူၤတၢ်ဂ့ၤတၢ်ဝါတမံၤလီၤ. ဒီးဖဲန့ၣ်ဘျီဒီးပှၤဒူဖိသဝီဖိကျါန့ၣ် တုၤလၢနၢ်ဟူလီၤဝဲဒၣ်ကျီၢ်ဖါတဒုန့ၣ် တဲဘၣ်ကၠီဖိၣ်ဃဲလီၤ. အသုသ့ၣ်တဲလီၤသး, ဝ့ၢ်ဝ့ၢ်ခွါ, ပှၤအံၤကျီၢ်တဒုအတဲတၢ်မုာ်နီဒီး ကျီၢ်ဝဲဒုးကျီၢ်သူကျီၢ်ပူၤလီၤ. ဒီးဖဲန့ၣ်ဘျီဒီး ကၠီဖိၣ်ဃဲလၢမ့ၢ်ဝဲဒၣ်ပကတဲအကၠီကျီၢ်တဒုန့ၣ် ကျီၢ်ဒုန့ၣ်တဲဘၣ်န့ၢ်ကၠီဖိၣ်ဃဲန့ၣ်, ကဲ, ထီၣ်လၢယပျိခိၣ်အံၤ ယကဟးလိာ်ကွဲယုာ်နၤ, တဘၣ်လိၣ်တဲအါတဲစှၤတၢ်တဂ့ၤ. ဒီးဖဲန့ၣ်ဘျီဒီးကၠီဖိၣ်ဃဲန့ၣ် အဝဲထီၣ်ဝဲဒၣ်လၢအကျီၢ်ဖါတဒုန့ၣ်လီၤ. ထီၣ်ဝဲဒၣ်လၢကၠီကျီၢ်ဖါတဒုန့ၣ်လီၤဒီးဖဲန့ၣ်နီၤ, တုၤလၢထီၣ်ဝံၤလီၤဒီးအကၠီတဲန့ၢ်အီၤ ဖီၣ်တံၢ်ယၤဃ့ဃ့နီၤ, ခဲန့ၣ်ဒုးပကဟးလိာ်ကွဲလီၤ. ဒီးဖဲန့ၣ်ဘျီဒီးတုၤလၢကၠီဖိၣ်ဃဲန့ၣ် ထီၣ်ဝဲဒၣ်လၢအကျီၢ်ဖါတဒုန့ၣ်လီၤဝံၤလီၤဒီး ကျီၢ်တဒုန့ၣ်ယူၤလီၤဝဲဒၣ်လၢမူခိၣ်န့ၣ် ပၢ တုၤလၢကျီၢ်ဖါတဒုန့ၣ်ယူၤလီၤလၢမူခိၣ်လီၤန့ၣ် ကၠီဖိၣ်ဃဲန့ၣ်သူၣ်ခုသးခုဝဲတထံၣ်န့ၣ်နီၤ. ကၠီဖိၣ်ဃဲန့ၣ်သူၣ်ခုသးခုလီၤဒီး တဲဘၣ်န့ၢ်ဝဲဒၣ်အကၠီလၢမ့ၢ်ဝဲဒၣ်ကျီၢ်ဖါတဒုန့ၣ် ကၠီဧၢ, တၢ်ဘျုးတၢ်ဖှိၣ်ဒိၣ်မးလီၤ. ယတဆိကမိၣ်လၢနယူၤသ့နီတဘျီဒီး လၢတၢ်တဘျီညါအံၤနယူၤသ့ဒီး ယသူၣ်ခုသးခုသပှၢ်ကတၢၢ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပှၤဒူဖိသဝီဖိကျါန့ၣ် တုၤလၢထံၣ်လီၤဝဲဒၣ်ကျီၢ်တဒုန့ၣ်ယူၤလီၤလၢမူခိၣ်တီဒီးကၠီဖိၣ်ဃဲလီၤဒီး သုသ့ၣ်တဲလီၤသး, ပၢ်, တၢ်တဝီညါဒုး ခဲမဟါကန့ၣ် ပကဟဲတဝီဒီး ပကဟဲဘျီန့ၣ် ပကဟဲဖီၣ်ဝဲဒၣ်ကျီၢ်ဖါတဒုဒံး, ကျီၢ်ဖါတဒုအိၣ်ဒီးတၢ်သူတၢ်ပူၤအယူၤသ့ဒီး ပကဘၣ်ဖီၣ်လီၤဝဲဒီး ဟဲအိၣ်လၢပဒူသဝီဒီး ပှၤတဂၤအပၢ်အီၤဒီးသံလံအိၣ်တ့ၢ်က့ၤကစၢ်တဂၤဒီးအကျီၢ်တဒုလီၤအဃိသတးန့ၣ် ပကဘၣ်ဟဲဃ့န့ၢ်အကျီၢ်တဒု. ပ ပှၤဖဲန့ၣ်ဘျီဒုန့ၣ်ဒီး ပှၤဒူဖိသဝီဖိလၢတဲလိာ်သးဘၣ်နၢ်ဘၣ်နၢ်လီၤ ဒွးဝဲဒၣ်လၢ ခဲမဟါမုၢ်မ့ၤဟါမုၢ်လီၤဘၣ်န့ၣ် ခဲဖီၣ်ဝဲဒၣ်ကၠီဖိၣ်ဃဲကျီၢ်တဒုနီၤ ခဲဟံးန့ၢ်ဝဲဒၣ် ဒီးတုၤလၢမုၢ်ဟါမုၢ်ဘၣ်လီၤန့ၣ်နီၤ ကၠီဖိၣ်ဃဲန့ၣ် ဟးဒၢးဝဲဒၣ်ကျီၢ်ယူၤတဒုန့ၣ်လၢ မူကပိာ်လိၤဘျဲလီၤဒီး ဟဲက့ၤစၢၢ်လီၤဒၣ်လၢ အဟံၣ်ဖိလၢထံကျိဖိကပၤန့ၣ် တုၤလၢသုဒီပုၢ်ဝဲၢ်ခံဂၤန့ၣ် ဟဲက့ၤတုၤလီၤဒီးတၢ်တဝီညါန့ၣ်န့ၣ်နီၤ ကျီၢ်ဖးလၢယူၤတဒုန့ၣ် တဲဘၣ်န့ၢ်ဝဲဒၣ်ကၠီဖိၣ်ဃဲန့ၣ် အပုၢ်ဒ့ကၠီဖိၣ်ဃဲနီၤ အဝဲတဲဘၣ်န့ၢ်ဘၣ် ပုၢ်ဒ့ ဝဲဒုးနဟးဒၢးဘၣ်ယၤ နမုာ်ဘၣ်နၤလံဧါ. လၢခံန့ၣ် နမ့ၢ်ဘၣ်သးဒၢးန့ၣ် ဒၢးသ့ဒံးနဟါဒ့ဖိ, နတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. နမ့ၢ်ဘၣ်သးဒၢးကၠီန့ၣ်တဲ, နမ့ၢ်ဘၣ်သးဟးလိာ်ကွဲဟးကသုၣ်ကသီန့ၣ်, နဝဲ တၢ်ကီတၢ်ခဲတအိၣ်ဘၣ်, နမ့ၢ်ဘၣ်သးဟးလိာ်ကွဲန့ၣ်နီၤ တဲဘၣ်နကၠီ. ဒီးကၠီဖိၣ်ဃဲအီၤဒီးတဲဘၣ်န့ၢ်ဝဲဒၣ်ကၠီန့ၣ်, အါတၢ်, ကၠီတၢ်ဧၢ, ယတသ့ၣ်ညါနီတဘျီ, ယတသ့ၣ်ညါလၢနယူၤသ့ဒီး, ယမ့ၢ်သ့ၣ်ညါလၢနယူၤသ့ဒီး ယဟးဒၢးလိာ်ကွဲနၤဖးယံၤဖးထၢလံ. ခဲန့ၣ်ဒုး ယသ့ၣ်ညါလၢနယူၤသ့လံအဃိသတးန့ၣ်ဒုး စးထီၣ်တနံၤဒီးဆူညါဒုး တၢ်မ့ၢ်ကၢၣ်အသး ယကဟးဒၢးလိာ်ကွဲနၤတထံၣ်နၤ. ဒီးဖဲန့ၣ်ဘျီဒီး ပကတဲကၠီဖိၣ်ဃဲန့ၣ် တဲသကိးတၢ်ဒီးအကၠီလၢမ့ၢ်ဝဲဒၣ်ကျီၢ်ယူၤတဒုန့ၣ်ဘျီဒီး အဝဲ ဖဲလၢသုသ့ၣ်ဆ့ၣ်နီၤတဲသကိးတၢ်ဆၢကတီၢ်န့ၣ်နီၤ, ပှၤဒူဖိသဝီဖိဟဲလံနၤဧၢနီၤ. ဒူဖိသဝီဖိကျါန့ၣ် ဟဲဝဲဒၣ်တၢ်ဂီၢ်လီၤန့ၣ် ဟဲကၠီၤဝဲဒၣ်ဒီးပျံၤဒီးနီၣ်တီၢ်မနုၤမတၤမူမူနီၢ်နီၢ်လီၤ. ဒီးဖဲန့ၣ်ဘျီဒီး ကၠီဖိၣ်ဃဲန့ၣ် အိၣ်ဝဲဒၣ်လၢအဒဲပူၤန့ၣ် အိၣ်ဝဲဒၣ်ဒီးကျီၢ်တဒုလီၤဒီး ဖဲန့ၣ် ကၠီဖိၣ်ဃဲတဲဝဲဒၣ် ဝ့ၢ် ဒီးဖျီၣ်သုဒၣ်အံၤ, သုမၤညါဒီဒူၣ်ဒီဂီၢ် သုဟဲညါဒီးပျံၤဒီး တၢ်အံၤမ့ၢ်သုကဟဲဖီၣ်စၢၤဝဲဟီဧါ. ဒီးဖဲန့ၣ်ဘျီန့ၣ် သဝီသးပှၢ်န့ၣ် တဲဘၣ်န့ၢ်ဝဲဒၣ်ကၠီဖိၣ်ဃဲန့ၣ်, တၢ်ဖိဒိၣ်, ပဟဲလၢနအိၣ်ဒုးတၢ်လိၣ်အိၣ်ဝဲသ့ဧၢ, တၢ်လိၣ်မ့ၢ်တအိၣ်ဘၣ်ဒီး ပဟဲလၢနအိၣ်ကတုၤဝဲလဲၣ်. ပတၢ်လိၣ်အိၣ်အဃိန့ၣ် ပဟဲလၢနအိၣ်တုၤလီၤခဲ. ဒီးဖဲန့ၣ်ဘျီဒီး ကၠီဖိၣ်ဃဲအီၤန့ၣ် စံးဝဲဒၣ်သဝီသးပှၢ်န့ၣ်, ဒီးတၢ်လိၣ်အိၣ်မနုၤလီၤ သဝီသးပှၢ်ဒၣ်အံၤ, တၢ်လိၣ်မ့ၢ်အိၣ်ဒီးတဲသ့. ဒီးဖဲန့ၣ်ဘျီဒုန့ၣ်ဒီး ကၠီဖိၣ်ဃဲန့ၣ် တုၤလၢတဲသဝီသးပှၢ်လီၤန့ၣ် သဝီသးပှၢ်န့ၣ် တဲဘၣ်န့ၢ်ကၠီဖိၣ်ဃဲန့ၣ်, တၢ်လိၣ်န့ၣ်ကါအံၤလီၤ ကၠီဖိၣ်ဃဲ, တၢ်ဖိဒိၣ် ခဲဒုး ပထံၣ်သ့ၣ်ညါနတၢ်အိၣ်သးခဲလၢာ်လီၤ. စးထီၣ်လၢ နသုဟဲအိၣ်ဖဲပသဝီ နဟဲအိၣ်ဒီးနပၢ်နပၢ်သံ နဟဲအိၣ်န့ၢ်အနံၣ်ပှဲၤပှဲၤအံၤန့ၣ် ပကွၢ်နသုတၢ်အိၣ်သးလီၤ. နပၢ်တအိၣ်လၢၤဘၣ်ဒီး နတဖံးအီၣ်မၤအီၣ်တၢ်နီတမံၤ, နအိၣ်က့ၤဒီးနကျီၢ်တဒု, နကျီၢ်တဒုဒီးလုၢ်အီၣ်နၤဒီးသ့ဟဲက့ၤကၠီၤနၤတၢ်အီၣ်, တကးဒံးဘၣ်န့ၣ် နကျီၢ်တဒုဒီးယူၤသ့အဃိသတးဒီး ခဲကနံၣ် ပကဘၣ်ဟဲဖီၣ်ဟံးန့ၢ်နကျီၢ်တဒုလီၤ. ခဲန့ၣ် နကဘၣ်ဟ့ၣ်လီၤပှၤ, နမ့ၢ်ထံၣ်ပှၤဘၣ်ဒုးတသ့ဘၣ်. ဝံၤ ကၠီဖိၣ်ဃဲန့ၣ် တုၤလၢသဝီသးပှၢ်ဟဲတဲဘၣ်ကဒီးယါန့ၣ်ဘျီဒီး အဝဲတဲန့ၢ်သဝီသးပှၢ်န့ၣ်, အါ သဝီသးပှၢ်ဝံသးစူၤလီၤ, ယကျီၢ်တဒုဒုးယဟ့ၣ်နၤတသ့ဘၣ်. ယကျီၢ်တဒုန့ၣ် တမ့ၢ်ကျီၢ်လၢ ယပှ့ၤန့ၢ်အီၤဘၣ်. ကျီၢ်တဒုမ့ၢ်ဒၣ်ယကၠီလီၤ. လၢယဟဲအိၣ်ဖျဲၣ်လီၤန့ၣ် ပၣ်ဃုာ်ဒီးကျီၢ်တဒုအံၤ, ယမိၢ်န့ၣ်အိၣ်ဖျဲၣ်လီၤယၤန့ၣ် ပၣ်ဒီးဝဲဒၣ်ယဝဲၢ်လၢမ့ၢ်ဝဲဒၣ်ကျီၢ်တဒုလီၤ. အဃိသတးဒီးယဝဲၢ်တဒုဒုး ယဟ့ၣ်နၤတသ့ဘၣ်. အါ သဝီသးပှၢ်ဒီးသဝီဖိကျါဒုးတဲန့ၢ်ကၠီဖိၣ်ဃဲန့ၣ်, ကၠီဖိၣ်ဃဲန့ၣ် တဟ့ၣ်ဘၣ်နကျီၢ်တဒုဘၣ်ဒုးသ့ဝဲလဲၣ်. နဟဲအိၣ်လၢပသဝီပဃ့နၤတၢ် နတဟ့ၣ်ပှၤဒုးတသ့ဘၣ်. နမ့ၢ်တဟ့ၣ်ပှၤဘၣ်ဒုး ပကဟံးန့ၢ်ဆူၣ်နကျီၢ်လီၤ. ပကနီၣ်ဟးထီၣ်က့ၤနၤလၢသဝီချၢက့ၤလီၤ ဝဲဒုး. ဒီးဖဲန့ၣ်ဘျီဒီး ကၠီဖိၣ်ဃဲန့ၣ် တဲန့ၢ်သဝီသးပှၢ်န့ၣ်, ပှၤသဝီသးပှၢ်ဧၢ, ဝံသးစူၤလီၤ. ဝံသးစူၤလီၤ, ယဟ့ၣ်နၤယကျီၢ်တဒုတသ့ဘၣ်. ယကျီၢ်တဒုကဲဝဲဒၣ် ယဝဲၢ်တဂၤလၢအကွၢ်လုၢ်ဒိၣ်ထီၣ်ယၤ, ဒီးလုၢ်အီၣ်လုၢ်အီယၤလီၤ. ဝံသးစူၤလီၤ, ဟ့ၣ်တသ့ဘၣ်နီၤ. ဒီးမ့မ့ၢ်လၢ ကၠီဖိၣ်ဃဲအကျီၢ်ဖးဒုန့ၣ် ပျီသးဆၢပံလီၤ, ဘၣ်ယိၣ်ဝဲဒၣ်လၢပှၤကဖီၣ်စၢၤအီၤနီၤ. ဒီးဖဲန့ၣ်ဘျီဒီး ကၠီဖိၣ်ဃဲအကၠီလၢမ့ၢ်ဝဲဒၣ်ကျီၢ်ယူၤတဒုန့ၣ် တဲဝဲန့ၢ်ကၠီဖိၣ်ဃဲန့ၣ်, ပုၢ်ဒ့ ပုၢ်ဒ့, မၤမ့ၢ်ဖျဲၣ်လီၤ. ဝဲဒုးပှၤမ့ၢ်ကဖီၣ်ဘၣ်ဒုးတၢခံသၢန့ၣ် ဖုလီၤလၢယပျိခိၣ်န့ၣ် ယယူၤလီၤလၢမူခိၣ်လီၤ. ပတလီၤကီတၢ်နီတမံၤလၢၤဘၣ်, ပကစံၣ်လီၤ ပတအိၣ်ဖဲလၢၤဘၣ်. ဒီးဖဲန့ၣ်ဘျီဒုန့ၣ်ဒီး ကၠီဖိၣ်ဃဲအီၤန့ၣ် တဲန့ၢ်သဝီသးပှၢ်, အါ သဝီသးပှၢ်, တပှၢ်တၢၢ်လီၤ. ဟ့ၣ်နသုတသ့ဘၣ်နီၤ. အထံၣ်အါလီၤတဲလီၤသးဒၣ် ထံၣ်အါထီၣ်တဲအါဘျီဒုဒီး သဝီသးပှၢ်န့ၣ် တဲဘၣ်န့ၢ်ဝဲဒၣ် ပှၤသဝီဖိကျါန့ၣ်, ဝဲ မၤန့ၢ်ဘျံး ဟဲဖီၣ်စၢၤ, ဟဲဖီၣ်စၢၤလီၤ ပှၤကျီၢ်တဒု, ပှၤတဂၤတဲဒၣ်ဒီး တထံၣ်ထံတဟ့ၣ် ခံထံၣ်ထံတဟ့ၣ်, ဒီးတုၤလၢပှၤသဝီဖိကျါန့ၣ် ကဟဲဖီၣ်စၢၤလီၤကၠီဖိၣ်ဃဲအဝဲၢ်လၢမ့ၢ်ဝဲဒၣ်ကျီၢ်ယူၤတဒုန့ၣ်ဘျီဒီး ကျီၢ်တဒုန့ၣ် တဲဘၣ်န့ၢ်ဝဲဒၣ်ကၠီဖိၣ်ဃဲန့ၣ်, ဒ့ဖိဖိၣ်ဃဲ, ပှၤကဟဲဖီၣ်စၢၤနကၠီလီၤ, ဟဲဖုလီၤလၢကၠီပျိခိၣ်မ့ၢ်ချ့ ပကစံၣ်လီၤနီၤ. ဒီးဖဲန့ၣ်ဘျီဒီး ကၠီဖိၣ်ဃဲန့ၣ် ဖုလီၤလၢဒဲပူၤလီၤဒီး တၢခံသၢန့ၣ် လဲၤစံၣ်ဖုထီၣ်ဝဲဒၣ်လၢကျီၢ်တဒုန့ၣ်လီၤဒီး လဲၤစံၣ်ဖုထီၣ်ဝဲဒၣ်လၢကျီၢ်ယူၤတဒုန့ၣ် ပျိခိၣ်လီၤဒီး တဖျးနါဃီဘျီန့ၣ် ကျီၢ်တဒုန့ၣ် တုၤလၢကၠီဖိၣ်ဃဲဖုလီၤလၢပျိခိၣ်လီၤဒီး အဝဲယူၤလီၤဝဲဒၣ်လၢမူခိၣ်စွါလီၤနီၤ. ဒီးဖဲန့ၣ်ဘျီဒီးဒူဖိသဝီဖိကျါန့ၣ် ဖီၣ်ဝဲဒၣ်ကၠီဖိၣ်ဃဲဒီးအကျီၢ်တဒုန့ၣ်တချုးလီၤ. ပှၢ်တုၤလၢကၠီဖိၣ်ဃဲဒီးအကျီၢ်တဒုန့ၣ် ယူၤလီၤလၢမူခိၣ်လီၤဒုန့ၣ်နီၤ, သဝီသးပှၢ်ဒီးသဝီဖိကျါန့ၣ် ဘၣ်ကွၢ်ထွဲက့ၤဝဲဒၣ်ကၠီဖိၣ်ဃဲဒီးအကျီၢ်တဒုန့ၣ် ယူၤလီၤဝဲဒၣ်လၢမူကပိာ်လိၤအခံန့ၣ်. ဒီးဖဲန့ၣ်ဘျီဒုန့ၣ်ဒီးသဝီဖိကျါန့ၣ် ဖီၣ်ဝဲဒၣ်ကၠီဖိၣ်ဃဲဒီးအကျီၢ်ယူၤတဒုန့ၣ်တချုးဘၣ်လီၤဒီး သုသ့ၣ်တဲလီၤဒၣ်, အါ ပှၤတၢ်အံၤဒုး ဖီၣ်ကျီၢ်တဒုဒီးဖီၣ်တချုးဒီး တၢ်အံၤလၢဟဲသီသီဟါန့ၣ် မ့ၢ်ဖီၣ်ဆိဝံၤလီၤနၤ. ဒီးသဝီသးပှၢ်ဒုဒီး တဲန့ၢ်ပှၤသဝီဖိ ပှၤဧၢ, သုတရဲၣ် ယမၢနသုဖီၣ်ကျီၢ်ဒီး သုဟးလီၤကနီၣ်သံလၢန့ၣ်ဟီ ပှၤစံၣ်ပှၤဟးလီၤဖျိးတဘိလံ, သုဘၣ်မၤမ့ၢ်ချ့သု, သုတရဲၣ် သုဟးဒီးကနီၣ်သံတထံၣ်အလၤလၤလၤနီၤ, ခဲဒ့ၣ်ဒုးမၤကၢ်လီၤတၢ်အံၤ, ပှၤကျါဒုးဟဲက့ၤလၢၤဝဲလဲၣ်. ဖဲန့ၣ်ဘျီဒီးသဝီဖိကျါန့ၣ် တုၤလၢဖီၣ်ဝဲဒၣ်ကျီၢ်ယူၤဒီးကၠီဖိၣ်ဃဲတချုးဘၣ်လီၤဒီး အဝဲသ့ၣ်က့ၤနီၤ. ဒီးဖဲန့ၣ်ဘျီဒီးကၠီဖိၣ်ဃဲဒီးကျီၢ်ယူၤတဒုန့ၣ် ဟးယူၤဝဲဒၣ်လၢမူကပိာ်လိၤဘျီဒီး အဝဲသ့ၣ်ယူၤဝဲဒၣ်လၢမူကပိာ်လိၤဆၢကတီၢ်န့ၣ်န့ၣ်နီၤ, ပဝဲဒၣ်ကျီၢ်ယူၤတဒုန့ၣ် တဲဘၣ်န့ၢ်ဝဲဒၣ်ကၠီဖိၣ်ဃဲန့ၣ်, ဒ့ဖိဖိၣ်ဃဲဧၢ, တဝီညါဒုး ပက့ၤအိၣ်လၢဟံၣ်လၢဃီတသ့လၢၤဘၣ်. ပမ့ၢ်က့ၤအိၣ်ဒီးပှၤကဟဲဖီၣ်ဝဲလီၤတံၢ်လံ. အဃိသတးန့ၣ်ဒီး နၤဒုးယၤခံဂၤဒုး ပကဘၣ်ဟးအိၣ်ကဒီးလၢတၢ်လီၢ်လၢအသီတတီၤလီၤ. ပက့ၤအိၣ်လၢတၢ်လီၢ်ဖဲန့ၣ်တဘူၣ်လၢၤဘၣ်. ပမ့ၢ်က့ၤအိၣ်ဒီးပှၤဒူဖိသဝီဖိကဟဲဖီၣ်ဝဲလၢမုၢ်နၤယိၤလီၤတံၢ်လံဝဲဒုး. ဒီးဖဲန့ၣ်ဘျီဒီးကၠီဖိၣ်ဃဲအီၤန့ၣ် တဲဘၣ်န့ၢ်ဝဲဒၣ်အကၠီန့ၣ်, ဒီးကၠီဒိၣ်မ့မ့ၢ်ကန့ၣ်န့ၣ် ယဘၣ်လဲၤအိၣ်ဖဲလဲၣ်နီၤ. ခဲန့ၣ်ဒုးဟးအိၣ်တဘၣ်လၢၤဘၣ်. ဒီးကျီၢ်ယူၤတဒုန့ၣ်ဟီဒီးတဲဘၣ်န့ၢ်ဝဲဒၣ်ကၠီဖိၣ်ဃဲန့ၣ်, ဒီးဒ့ဖိ, တၢ်လီၢ်ဒုးအိၣ်ဘၣ်ဒီဒူၣ်ဝဲ ဟီၣ်ခိၣ်တဘ့ၣ်ချၢဟးအိၣ်ဘၣ်တလံနီၤ. ဘၣ်ထွဲဘၣ်ဃးလၢတၢ်လီၢ်န့ၣ် တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. ပှၤနကၠီဒိၣ်ခံ နကၠီခးလူၤဃုကွၢ်တၢ်လီၢ်. ဒီးဖဲန့ၣ်ဘျီဒီးကၠီဖိၣ်ဃဲဒီးအကၠီဒိၣ်လၢမ့ၢ်ဝဲဒၣ်ကျီၢ်ယူၤတဒုန့ၣ် ဟးယူၤဝဲဒၣ်လၢမူကပိာ်လိၤန့ၣ်, အသုသ့ၣ်ဟးလူၤဃုကွၢ်တၢ်လီၢ်နၤဧၢနီၤ, မ့ၢ်ကဘၣ်လဲၤအိၣ်ဖဲလဲၣ်တၢ်တဝီညါ. ဒီးကၠီဖိၣ်ဃဲအီၤန့ၣ် အိၣ်ဝဲဒၣ်လၢအကၠီပျိခိၣ်လိၤလၢကျီၢ်ယူၤတဒုန့ၣ်အလိၤလီၤဒီး ကွၢ်လီၤတၢ်လၢတၢ်ဖီလာ်လီၤန့ၣ် အဝဲသ့ၣ်ဟးယူၤဝဲဒၣ်လၢမူကပိာ်လိၤန့ၣ် ယူၤယူၤကွၢ်လီၤတၢ်ဘျီဒီး ကျီၢ်ယူၤတဒုန့ၣ် ကွၢ်လီၤတၢ်လၢတၢ်ဖီလာ်န့ၣ် ထံၣ်ဝဲဒၣ်လၢကစီၤပၤအနူၢ်ကၠီၤဒီး လၢကစီၤပၤအနူၢ်ကၠီၤကပၤန့ၣ်နီၤ အိၣ်ဝဲဒၣ်ဒီးထံကျိတဘိ, ဒီးထံကျိတဘိန့ၣ်ဆှံဂ့ၤမးနီၤ. ဒီးဖဲန့ၣ်ဘျီဒီးကျီၢ်ယူၤတဒုန့ၣ် ယူၤဝဲဒၣ်လၢမူကပိာ်လိၤကွၢ်လီၤတၢ်လၢတၢ်ဖီလာ် ထံၣ်ဝဲဒၣ်ဒီးကစီၤပၤအနူၢ်ကၠီၤဒီးထံကျိတဘိလီၤဒီး အဝဲတဲဘၣ်န့ၢ်ဝဲဒၣ်ကၠီဖိၣ်ဃဲန့ၣ်, ဒ့ဖိဖိၣ်ဃဲ နကွၢ်လီၤဝဲလၢတၢ်ဖီလာ်န့ၣ် တၢ်လီၢ်တတီၤန့ၣ်မုာ်မးနီၤ. အိၣ်ဒီးကစီၤပၤအနူၢ်ကၠီၤလၢကစီၤပၤအနူၢ်ကၠီၤကပၤန့ၣ် အိၣ်ဝဲဒၣ်ဒီးထံဖိကျိတဘိဒီး မုာ်သပှၢ်ကတၢၢ်လီၤနၤ တၢ်လီၢ်တတီၤအံၤ. ဘၣ်ဒီးဒုးပမ့ၢ်လဲၤအိၣ်ဒၣ်ဖဲန့ၣ်ဒုးကကဲထီၣ်နီၤ. ဒီးကၠီဖိၣ်ဃဲအီၤဒီးတဲဘၣ်န့ၢ်ဝဲဒၣ်အကၠီဒိၣ်လၢမ့ၢ်ဝဲဒၣ်ကျီၢ်ယူၤတဒုန့ၣ်, ကွၢ်လၢနၤနီၤကၠီဒိၣ်, နမ့ၢ်လဲၤအိၣ်ဖဲန့ၣ်ဒီး ယကလဲၤအိၣ်ဖဲန့ၣ်လီၤ. ဖဲန့ၣ်ဘျီဒီးကျီၢ်ယူၤတဒုန့ၣ် လဲၤယူၤလီၤဝဲဒၣ်လၢကစီၤပၤအနူၢ်ကၠီၤကပၤလၢထံကျိနံၤကပၤန့ၣ်နီၤ. တုၤလၢလဲၤယူၤလီၤဝဲဒၣ်ဖဲထံကျိနံၤကပၤလီၤဒီးဖဲန့ၣ်န့ၣ်နီၤ, တဲဘၣ်န့ၢ်ဝဲဒၣ်ကၠီဖိၣ်ဃဲန့ၣ်, ကဲ, ပုၢ်ဒ့ဖိၣ်ဃဲ, အဝဲဒုး ပကအိၣ်ဖဲလီၤ နၤဒ့ယၤ, ပကဘၣ်အိၣ်က့ၤဖဲလီၤ. စးထီၣ်လၢပအိၣ်ဖျဲၣ်လီၤဝံၤန့ၣ် ပဘၣ်ဟးစံၣ်တၢ်လီၢ်တတီၤ, ပှၤနီၣ်ဟးထီၣ်ဝဲ ဝံၤဒီးပဟဲအိၣ်ဖဲဒီးပပၢ်သံဝံၤဒီး ပှၤကဟဲလူၤဖီၣ်ဝဲ ပှၤမၤကီမၤခဲဝဲ, ဒီးယနာ်လၢတၢ်လီၢ်တတီၤဒီး ပကအိၣ်ဘၣ်ဂၢၢ်ကျၢၤလီၤ. တဆၢမုၢ်လၢ်လၢပကအိၣ်ဘၣ်နးနးဖှီၣ်ဖှီၣ်ဒီး ပကဘၣ်စံၣ်အိၣ်လၢတၢ်လီၢ်လၢအသီတတီၤလၢၤဘၣ်. ဒီးကၠီဖိၣ်ဃဲအီၤဒီးတဲဘၣ်န့ၢ် အဝဲဒၣ်ကျီၢ်ယူၤတဒုန့ၣ်ဘျီ, ကျီၢ်ယူၤဒုအီၤန့ၣ်တဲန့ၢ်ဒီး တၢ်တဝီညါဒီး ပကအိၣ်ဖဲလီၤတံၢ်လီၤ. ဒီးဖဲန့ၣ်ဘျီဒီးအသုသ့ၣ် ပကတဲကၠီဖိၣ်ဃဲဒီးကျီၢ်ယူၤတဒုန့ၣ် အိၣ်ဝဲဒၣ်ဖဲထံကျိနံၤကပၤ, အဝဲအိၣ်ဝဲဒၣ်ဖဲထံကျိနံၤကပၤလီၤန့ၣ် ဘၣ်တနံၤတခီန့ၣ် ကၠီဖိၣ်ဃဲန့ၣ် တဲဘၣ်န့ၢ်ဝဲဒၣ်ကျီၢ်ယူၤတဒုန့ၣ်, ကၠီဧၢ, ပဟဲအိၣ်ဖဲဒုးဖးယံာ်လံနီၤ, မ့ၢ်တၢ်ဆၢကတီၢ်တသီခံသီလံ, ကစီၤပၤအနူၢ်ကၠီၤဒီး ပအိၣ်တၢ်လီၢ်အံၤတယံာ်ဒိၣ်ဒိၣ်က့ၤဒီး, အဃိန့ၣ်န့ၣ် ခဲန့ၣ်ဒုးဘၣ်ဒီးဒုး မ့ၢ်သ့မ့ၢ်ဘၣ်ဒီး မ့ၢ်ချုးမ့ၢ်ဒၣ်ဒီး ဘၣ်ဟးလိာ်ကွဲဘၣ်လဲၤဟးကသုၣ်ကသီလၢကစီၤပၤအနူၢ်ကၠီၤဧါသၢဒၣ်အံၤ. ဒီးကၠီလၢမ့ၢ်ဝဲဒၣ်ကျီၢ်ယူၤတဒုန့ၣ်ဟီဒီး တဲဘၣ်န့ၢ်အီၤန့ၣ်ဒီး ပုၢ်ဒ့လဲၤဟးလိာ်ကွဲဘှဲဘှဲသၢ တၢ်ဆၢကတီၢ်မ့ၢ်ဘၣ်န့ၣ် ပလဲၤလဲၤခဲန့ၣ်န့ၣ် အိၣ်ဘှံးအိၣ်သါတဘျဲဒံးဘၣ်, ပကအိၣ်ဘှံးအိၣ်သါမိၢ်မိၢ်နီၢ်နီၢ်ဝံၤမးဒီး ခဲဂီၤကီးခဲတဝီၤမးပကလဲၤ. ဖဲန့ၣ်ဘျီဒီးကၠီဖိၣ်ဃဲဒီးကၠီလၢမ့ၢ်ဝဲဒၣ်ကျီၢ်ယူၤတဒုန့ၣ် တဲလီၤသးဘၣ်နၢ်ဘၣ်နၢ်လီၤဒီးအသုသ့ၣ်န့ၣ် ဒွးဝဲဒၣ်ဒီးကဒီးတသီခံသီဒီး ကလဲၤဟးလိာ်ကွဲလၢကစီၤပၤအနူၢ်ကၠီၤကပၤ ကလဲၤဃီၤဝဲဒၣ်ထံကျိတဘိန့ၣ်. နာ်သက့အီၤန့ၣ်လၢကစီၤပၤတဂၤန့ၣ်န့ၣ်နီၤ, အိၣ်ဝဲဒၣ်လၢအနူၢ်ကၠီၤပူၤန့ၣ် အိၣ်ဝဲဒၣ်ဒီးအဖိမုၣ်နွံဂၤနၤနီၤ. အိၣ်ဝဲဒၣ်ဒီးအဖိမုၣ်နွံဂၤဘျီဒုန့ၣ်န့ၣ် ကစီၤပၤန့ၣ်န့ၣ် ကဒုးတ့ဒုးဖျီဝဲဒၣ်အဖိမုၣ်နၤဧၢ. ဒီးကစီၤပၤန့ၣ်ဃုန့ၢ်ဝဲဒၣ်အဖိမုၣ်ဝၤနၤနီၤ. ဒီး ကိးဝဲဒၣ်ပှၤပိာ်ခွါကယဲၢ်မ့ၢ်အိၣ်လၢပှၤဒိၣ်ကျိၣ်ဒိၣ်စ့အဒံၣ်ဖိဖိခွါသ့ၣ်တဖၣ်န့ၣ် မၢဝဲဒၣ်တၢ်ဟဲဒိးယွ့သးလၢအဖိမုၣ်နွံဂၤအအိၣ်နၤ. တုၤလၢပှၤဒိၣ်ကျိၣ်ဒိၣ်စ့ဖိခွါကျါန့ၣ် ဟဲဒိးယွ့သးဘျီန့ၣ်နီၤ ကစီၤပၤဖိမုၣ်နွံဂၤန့ၣ်န့ၣ် ကဲနီၤ ရဲၣ်လီၤသးလံနၤဧၢနီၤ. ရဲၣ်လီၤသးလီၤဒီးပှၤပိာ်ခွါကျါန့ၣ် ဟဲရဲၣ်လီၤသး ဟဲဒိးယွ့သးလၢကစီၤပၤဖိမုၣ်အိၣ်နၤ. ဒီးဖဲန့ၣ်ဘျီဒီးကစီၤပၤန့ၣ် မၢဝဲဒၣ်အဖိမုၣ်ယွ့ဝဲဒၣ်အဝၤန့ၣ်နီၤ. မၢဝဲဒၣ်အဖိမုၣ်ဃုယွ့ထီၣ်ဝဲဒၣ်သးသမူတံၤသကိးလၢအဝၤတဂၤတဂၤ, ဒီးအဖိမုၣ်လၢအဒိၣ်ဃုဂၤန့ၣ် ဃုယွ့ထီၣ်ဝဲဒၣ်ပိာ်ခွါတဂၤဝံၤတဂၤ တဂၤဝံၤတဂၤလီၤန့ၣ်နီၤ လၢအတဒါတဂၤအံၤန့ၣ် တဃုထၢဝဲဒၣ်နီတဂၤ. ဒီးဖဲန့ၣ်ဘျီဒီးကစီၤပၤန့ၣ် စံးဝဲဒၣ်အဖိမုၣ်န့ၣ်, ဖိမုၣ်ဒၣ်, ဒီးနနီၢ်ဒိၣ်တဂၤအံၤ ဃုထၢလီၤအဝၤအသးသမူတံၤသကိးဝံၤလံဒီး လၢနၤတဂၤအံၤ တဃုထၢနီတဂၤဧါ. ပှၤပိာ်ခွါလၢဟဲတကျါန့ၣ် ကွၢ်တဂ့ၤနီတဂၤ, တဘၣ်သူၣ်ဘၣ်သးလၢနၤနီတဂၤန့ၣ်. ဒီးအဖိမုၣ်ဒါအီၤဒီးတဲဘၣ်န့ၢ်ဝဲဒၣ်အီၤန့ၣ်, ပၢ်ဧၢ, ပှၤပိာ်ခွါလၢ ဟဲဒိးယွ့သးတဖၣ်အံၤန့ၣ် ယကွၢ်တဂ့ၤနီတဂၤဘၣ်, ယကွၢ်တဘၣ်သူၣ်ဘၣ်ယသးနီတဂၤဘၣ်. ဖဲန့ၣ်ဘျီဒီးကစီၤပၤန့ၣ် တဲဝဲဒၣ်တၢ်အံၤဒုးကီလံဖိမုၣ်ဒါ, နီၢ်နီၢ်ဒီး ပှၤပိာ်ခွါဟဲယွ့သးအဂၤပှဲၤပှဲၤဒီး ကွၢ်ဝဲဒၣ်ဂ့ၤအိၣ်ဒီးလၢနၤတဂၤန့ၣ် ကွၢ်တဂ့ၤနီတဂၤဒီးလီၤဘျီဒုး နတၢ်အံၤကလဲၣ်နၤ, တဘၣ်နီတမံၤဘၣ်ဖိမုၣ်ဒါ, နကဲပှၤတဒါလီၤ နတၢ်ဆၢကတီၢ်အိၣ်ဒံး လၢနနီၢ်ဃုဂၤအံၤန့ၣ် ညါပှၢ်န့ၢ်နၤလံ, မၤလၢခံတဘျီ. ဖဲန့ၣ်ဘျီဒီးကစီၤပၤန့ၣ် ဒုးတ့ဒုးဖျီက့ၤဝဲဒၣ်အဖိမုၣ်ဃုဂၤဒဲးနၤနီၤ. ဒီးကစီၤပၤန့ၣ် တုၤလၢဒုးတ့ဒုးဖျီဝဲဒၣ်အဖိမုၣ်လီၤန့ၣ်နီၤ အထံဖိကီၢ်ဖိကမျၢၢ်ဟဲဝဲဒၣ်ဒီဒူၣ်ဒီထၢ. ဒီးဖဲန့ၣ်ဘျီဒုန့ၣ်ဒီး တုၤလၢကစီၤပၤန့ၣ် ဒုးတ့ဒုးဖျီဝဲဒၣ်အဖိမုၣ်ဝံၤလၢဘျီန့ၣ် အိၣ်တီၢ်က့ၤဝဲဒၣ်အဖိမုၣ်တဒါတဂၤနီၤ. ဒီးအိၣ်တီၢ်ဝဲဒၣ်အဖိမုၣ်တဒါတဂၤဘျီဒုန့ၣ်နီၤ ဖဲန့ၣ်ဒီး ဖဲလၢဘၣ်တနံၤတခီန့ၣ် စီၤပၤဖိမုၣ်တဒါန့ၣ် တဲဘၣ်န့ၢ်အပၢ်န့ၣ်, ပၢ်ဧၢ, အိၣ်တၢ်တနံၤညါဒုး တၢ်ကၢၣ်တၢ်ကျူသးကၢ်ဘၣ်လဲၤဟးလိာ်ကွဲလၢ နူၢ်ပူၤကၠီပူၤကပၤသၢ, ဘၣ်လဲၤဟးလိာ်ကွဲလၢထံကျိနံၤကပၤ. ဒီးကစီၤပၤဒီးတဲန့ၢ်အဖိမုၣ်ဒါန့ၣ်ဒီး ဖိမုၣ်ဒါ နဘၣ်သးဟးလိာ်ကွဲဒီးနဟးယၤနီၤ. တၢ်ကီတၢ်ခဲဝဲ နဘၣ်သးလဲၤဖဲနူၢ်ပူၤကၠီပူၤကပၤ ထံကျိနံၤကပၤဒီး နဘၣ်သးလဲၤနလဲၤ, နမ့ၢ်လဲၤဒီးမၢ နပျဲၢ်မုၣ်လဲၤယုာ်နၤန့ၣ်နီၤ မၢပှၤလဲၤဟးယုာ်နၤ နတဘၣ်လိၣ်ဟးတဂ့ၤ. ဒီးဖဲန့ၣ်ဘျီဒီးကစီၤပၤန့ၣ် ကိးလီၤဝဲဒၣ်ဒီးအပျဲၢ်မုၣ်လီၤန့ၣ်နီၤ မၢဝဲဒၣ်အပျဲၢ်မုၣ်တဖၣ်န့ၣ် ဟးပိာ်ဝဲဒၣ်အဖိမုၣ်တဒါခံလၢ အဖိမုၣ်တဒါကဟးလိာ်ကွဲလၢ အဝဲဒၣ်ထံကျိနံၤကပၤ. ဒီးဖဲန့ၣ်ဘျီဒုန့ၣ်ဒီး စီၤပၤဖိမုၣ်တဒါန့ၣ် စံၣ်လီၤဝဲဒၣ်လၢနူၢ်ပူၤကၠီပူၤလီၤန့ၣ် လဲၤဟးလိာ်ကွဲဒၣ်လၢနူၢ်ကၠီလၢထံကျိနံၤကပၤန့ၣ် ဟးလိာ်ကွဲဃဲဃဲဃဲနီၤ. ဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢကၠီဖိၣ်ဃဲဒီး အကၠီဒိၣ်လၢမ့ၢ်ဝဲဒၣ်ကျီၢ်ယူၤတဒုန့ၣ်န့ၣ်နီၤ အိၣ်ဝဲဒၣ်လၢဟံၣ်လၢဃီလၢဒဲနာ်က့သ့ၣ်ဒီး တၢ်တနံၤန့ၣ် သုဒီပုၢ်ဝဲၢ်န့ၣ် တဲလီၤသးကဲ ကၠီဒိၣ် ပကလဲၤဟးလိာ်ကွဲထံၣ်ယၤလၢနၤန့ၣ် တၢ်တနံၤညါဒုးဘၣ်ဒီး ပကဘၣ်ဟးလိာ်ကွဲဟးကသုၣ်ဟးကသီလၢကစီၤပၤအနူၢ်အကၠီ ဟးဆှၣ်လိာ်ကွဲဝဲတၢ်လၢတၢ်ကပီၤကပၤနီတထံၣ်နၤ. ဒီးအကၠီလၢမ့ၢ်ဝဲဒၣ်ကျီၢ်ယူၤတဒုန့ၣ်ခီဒီး တဲဘၣ်န့ၢ်အီၤန့ၣ် ဒီးနမ့ၢ်လဲၤတလဲၤယၤပုၢ်ဒါ. ဖဲန့ၣ်ဘျီဒီးကၠီဖိၣ်ဃဲဒီးအကၠီဒိၣ်လၢမ့ၢ်ဝဲဒၣ်ကျီၢ်ယူၤတဒုန့ၣ် အသုပိာ်သးခံဘျီဒီးလဲၤဝဲဒၣ်လၢထံကျိနံၤ ပှၢ်နီၤ. ဖဲန့ၣ်ဘျီဒီးကၠီဖိၣ်ဃဲန့ၣ် ဟးဃီၤလီၤဝဲဒၣ်ထံကျိနံၤဒီး ဘၣ်ဒီးဝဲဒၣ်တနံၤဃီဃီလၢစီၤပၤဖိမုၣ်တဒါဟးကသုၣ်ဟးကသီအံၤနၤ. ဒီးဖဲန့ၣ်ဘျီဒုန့ၣ်ဒီး စီၤပၤဖိမုၣ်န့ၣ်ဟဲလီၤတုၤလၢထံကျိနံၤဘျီန့ၣ်နီၤ ကွၢ်ဝဲဒၣ်လၢထံကျိနံၤ ပှၢ်ထံဆှံဟဲလီၤညၣ်ဖိသ့ၣ်မနၤဖျါဂ့ၤမးနီၤ ညၣ်ယူၤလၢထံကျါန့ၣ် ဒီးစီၤပၤဖိမုၣ်န့ၣ် ဆ့ၣ်နီၤအိၣ်ဝဲဒၣ်လၢထံကျိနံၤကပၤဒီး အပၢ်ပျဲၢ်မုၣ်တဝီလၢဆ့ၣ်နီၤတဲသကိးတၢ်နီၤ. ဒီးဖဲလၢအသုသ့ၣ်ဆ့ၣ်နီၤတဲသကိးတၢ်ဆၢကတီၢ်န့ၣ်နီၤ လၢထံကျိနံၤန့ၣ်ဖဲအံၤန့ၣ် ဖဲန့ၣ်ဒီးပကတဲကၠီဖိၣ်ဃဲန့ၣ် ဟဲဝဲဒၣ်ဒီးအကျီၢ်တဒုနၤ. ဒီးကၠီဖိၣ်ဃဲန့ၣ် ဟဲဝဲဒၣ်ဒီးအကျီၢ်တဒုန့ၣ်နီၤ ဆ့ကူဆ့ကၤဒုတအိၣ်ဘၣ်နီၤ ကၠီဖိၣ်ဃဲန့ၣ် ကူကၤဝဲဒၣ်တၢ်လၢသ့ၣ်လၣ်အူလီၤနီၤ သ့ၣ်လၣ်အူဝၣ်လၣ်အူလီၤ. ဆ့ကၤတပာ်ဘၣ် ကၤဘၢဝဲဒၣ်လၢအယီၢ်ဒ့တကုာ်လၢအခံတကုာ်လီၤ. ဒီးကၠီဖိၣ်ဃဲန့ၣ် ဟဲဝဲဒၣ်ဒီးအကျီၢ်ယူၤတဒုဒီး ဟဲဝဲဒၣ်ဘူးလီၤလၢစီၤပၤဖိမုၣ်တဒါအိၣ်လီၤဒီးကွၢ်ဝဲဒၣ်အံၤ တၢ်အံၤစီၤပၤဖိမုၣ်မုၢ် ပှ့ၤစီၤပၤဖိမုၣ်တဂၤဒိၣ်တၢ်ဂ့ၤဒိၣ်တၢ်ဝါနၤနီၤ. တုၤလၢကၠီဖိၣ်ဃဲန့ၣ် ထံၣ်လီၤဝဲဒၣ်စီၤပၤဖိမုၣ်ညါလီၤဒီး အဝဲတဲဘၣ်န့ၢ်ဝဲဒၣ်အကၠီဒိၣ်လၢမ့ၢ်ဝဲဒၣ်ကျီၢ်ယူၤတဒုန့ၣ်, ဝ့ၢ်ကၠီဒိၣ်, နကွၢ်ဝဲယဲၢ်, ပှၤစီၤပၤဖိမုၣ်တဂၤဒိၣ်တၢ်ဂ့ၤနၤလီၤ. ဒီးကၠီဒိၣ်အီၤဒုးတဲန့ၢ်အီၤ အါဂ့ၤဝဲသုပုၢ်ဒ့, စီၤပၤဖိမုၣ်ဒုးဒိၣ်တၢ်တဂ့ၤဘၣ်သ့ဝဲလဲၣ်. ဒီးဖဲန့ၣ်ဘျီဒီး ကၠီဖိၣ်ဃဲန့ၣ် တုၤလၢထံၣ်ကၠိဝဲဒၣ်စီၤပၤဖိမုၣ်တဒါဆ့ၣ်နီၤအိၣ်လၢထံကျိနံၤကပၤလီၤဒီး အဝဲလဲၤဃီၤဝဲတဘူၣ်လၢၤ. အဝဲလဲၤဃီၤဝဲတဘူၣ်လၢၤဘၣ်လီၤဒီး ဝဲအိၣ်မတုၤဃဲနီၤ. ဒီးဖဲအံၤန့ၣ် စီၤပၤဖိမုၣ်တဒါန့ၣ် ကွၢ်ကၠိဃီၤဝဲဒၣ်အၢ, ကလဲၣ်ပှၤတဂၤအံၤဒီး ဟဲဒၢကျီၢ်တဒုတကးဆ့ကၤ, ကူကၤလၢသ့ၣ်လၣ်အူဝၣ်လၣ်အူလၢအခံတကုာ်န့ၣ်. ဒီးဖဲန့ၣ်ဘျီဒီး တုၤလၢတဟဲလၢၤဘၣ်လီၤဒီး စီၤပၤဖိမုၣ်န့ၣ် ကွၢ်ကိးဝဲဒၣ်ကၠီဖိၣ်ဃဲန့ၣ်, ဟဲလ့ ဟဲလ့ ဝဲတဲ, ဟဲလၢအံၤဘၣ်လီၤ နတဟဲလီၤနပျံၤတၢ်အီၤ ဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤနီၤ. ဒီးဖဲန့ၣ်ဘျီဒီး ကၠီဖီၣ်ဃဲန့ၣ် အဝဲလဲၤဃီၤတဘူၣ်ဘၣ်နီၤ. အဝဲလဲၤဃီၤတဘူၣ်ဘၣ်လီၤဒီး စီၤပၤဖိမုၣ်န့ၣ် တကၢလီၤခံလီၤဒီး လဲၤဃီၤဝဲဒၣ်လၢကၠီဖီၣ်ဃဲအအိၣ်န့ၣ်. အဝဲလဲၤဃီၤဝဲဒၣ်လၢကၠီဖီၣ်ဃဲအအိၣ်ဘျီဒုန့ၣ် ဖဲန့ၣ်န့ၣ်နီၤ ကးဝဲဒၣ်ကၠီဖီၣ်ဃဲန့ၣ်, ဒီးကၠီ နဆ့ကူဆ့ကၤတအိၣ်ဧါဒၣ်, နကးဘၢညီနသးလၢနခံတကၢးလၢသ့ၣ်လၢအူဝါလၢအူ. ဒီးကၠီဖီၣ်ဃဲခီဒီးတဲဘၣ်န့ၢ်ဝဲဒၣ်စီၤပၤဖိမုၣ်တဒါန့ၣ်, မ့ၢ်ဒ့မုၣ်, ကၠီဒုးကၠီဆ့ကူဆ့ကၤတအိၣ်ဘၣ်, ကၠီကူကၤဒၣ်တၢ်ကါလီၤ. ကၠီဝဲဒၣ်ကၠီမိၢ်ကၠီပၢ်တအိၣ်လၢၤယံၤဘၣ်နီၤ, ကၠီဘၣ်ဟးထံၣ်အိၣ်က့ၤလၢသဝီတၢ်လီၢ်အဂုၤအဂၤကအံၤလီၤ. ကၠီအိၣ်ဒီးကၠီကျီၢ်တဒုလီၤ ကၠီဝဲဒၣ်န့ၣ်. ဒီးဖဲန့ၣ်ဘျီဒီးစီၤပၤဖိမုၣ်တဒါန့ၣ် တုၤလၢကနၣ်ဝဲဒၣ်ကၠီဖီၣ်ဃဲတဲအတၢ်ကတိၤယါလီၤဒီး အဝဲသးကညီၤဘၣ်ဝဲဒၣ်ကၠီဖီၣ်ဃဲန့ၣ်လီၤ. အဝဲသးကညီၤဘၣ်ဝဲဒၣ်ကၠီဖီၣ်ဃဲလီၤဒီး အဝဲတဲဘၣ်န့ၢ်ဝဲဒၣ်အပျဲၢ်မုၣ်န့ၣ်, ဟဲ က့ၤလၢနူၢ်ပူၤကၠီပူၤန့ၣ် က့ၤဟံးန့ၢ်အဝဲပိာ်ခွါဆ့ကၤနီၣ်သၢစိၤ, ဘျီန့ၣ်ဟဲကၠီၤန့ၢ်ယၤနီၤ. ဒီးဖဲန့ၣ်ဘျီဒုန့ၣ်ဒီး စီၤပၤဖိမုၣ်န့ၣ် တုၤလၢမၢလီၤဝဲဒၣ်အပျဲၢ်မုၣ်လီၤဒီး အပျဲၢ်မုၣ်န့ၣ်က့ၤဟံးန့ၢ်ဝဲဒၣ်ဆ့ကၤ. ဒီးဖဲန့ၣ်ဘျီန့ၣ် စီၤပၤဖိမုၣ်တဒါန့ၣ် တဲဘၣ်န့ၢ်ကၠီဖီၣ်ဃဲန့ၣ်, ကၠီ, အိၣ်ခိးတကၠိၢ်နီၤ, ယမၢပှၤက့ၤဟံးန့ၢ်နၤတၢ်ကူတၢ်ကၤလံ. ကူကၤလီၤက့ၤတၢ်ကူတၢ်ကၤနီၤ, ယခ့နၤတၢ်ကူတၢ်ကၤတနီၤ. ကၠီဖီၣ်ဃဲအီၤဒုးတဲန့ၢ်စီၤပၤဖိမုၣ်န့ၣ် တၢ်ဘျုးလီၤ ဒ့မုၣ်လၢနမ့ၢ်သူၣ်အိၣ်သးအိၣ်ယၤတမီၢ်အံၤဒုး, ကၠီဒုးကၠီတၢ်တအိၣ်တၢ်တယၢၤဘၣ်နီၤ. ကၠီဝဲဒၣ်ဒုး ကၠီဘၣ်ဟးအိၣ်ဒ်အံၤန့ၣ် ကၠီတၢ်အိၣ်မူအံၤနးပှၢ်ကတၢၢ်လီၤ. ဒီးဖဲန့ၣ်ဘျီဒုန့ၣ်ဒီး တကၠိၢ်ဖိလီၤဒုန့ၣ်န့ၣ်နီၤ စီၤပၤအပျဲၢ်မုၣ်န့ၣ် ဟဲက့ၤကၠီၤဝဲဒၣ်တၢ်ကူတၢ်ကၤသၢစိၤဒ်သိး စီၤပၤဖိမုၣ်တဒါမၢလီၤဝဲသ့ၣ်န့ၣ်. ဒီးဖဲန့ၣ်ဘျီဒီး ဟဲက့ၤဟ့ၣ်လီၤဝဲဒၣ်စီၤပၤဖိမုၣ်တဒါလီၤန့ၣ် စီၤပၤဖိမုၣ်တဒါန့ၣ် ဟ့ၣ်လီၤဝဲဒၣ်ကၠီဖီၣ်ဃဲန့ၣ်, အအံၤကၠီ ယဟဲကၠီၤန့ၢ်နၤတၢ်ကူတၢ်ကၤနီၤ, ယမၢပှၤဟဲဟ့ၣ်လီၤနၤ, က့ၤကၠီၤတၢ်ကူတၢ်ကၤတခါအံၤနီၤ, က့ၤကၠီၤဘျီဒီးက့ၤကူက့ၤကၤ, တၢ်ကူတၢ်ကၤမ့ၢ်တအိၣ်ဘၣ်န့ၣ် ကၤထီၣ်နီၤ. ကၠီဖီၣ်ဃဲအီၤဒီးတဲန့ၢ်စီၤပၤဖိမုၣ်တဒါန့ၣ်, အံၤ တၢ်ဘျုးဒိၣ်မးလီၤ, ဒ့မုၣ်လၢနတၢ်သူၣ်အိၣ်သးအိၣ်ကၠီ, ကၠီထံၣ်နၤန့ၣ်ဧါ, ကၠီသူၣ်တနီၤသးတနီၤဘၣ်ယၤ, ကၠီဘၣ်ယိၣ်သးလၢနီၤ, ကၠီတကြၢးတဘၣ်ဒီးနတၢ်ဟ့ၣ်ဘၣ်လီၤ. ခဲန့ၣ်ခီဖျိလၢနတၢ်သူၣ်အိၣ်သးအိၣ် နသူၣ်ဂ့ၤသးဝါလၢယဖီခိၣ်တခါဒုး တၢ်ဘျုးဖီခိၣ်တၢ်ဘျုးလီၤ. ဒီးတုၤလၢစီၤပၤဖိမုၣ်တဒါန့ၣ် အဝဲဟ့ၣ်လီၤဝဲဒၣ် ပှၤဖှီၣ်သံယာ်ဂီၤလၢတၢ်ကူတၢ်ကၤသၢစိၤလီၤဒီး အပျဲၢ်မုၣ်ကျါန့ၣ် ဆိကမိၣ်လၢသးပူၤ, စီၤပၤဖိမုၣ်တဒါတဂၤအံၤဒီး ဟးဟ့ၣ်ပှၤကညီလၢပှၤဖှီၣ်သံယာ်ဂီၤ အပၢ်ဃုထၢန့ၢ်အပှၤပိာ်ခွါလၢအဂၤဟီန့ၣ် တသူၣ်အိၣ်သးအိၣ်ဝဲဘၣ်. ခဲန့ၣ်အီၤဘၣ်သးသးအိၣ်ဝဲလၢတၢ်ပိာ်ခွါတဂၤဒီး တမ့ၢ်လၢၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်စီၤပၤဖိမုၣ်ဟီန့ၣ်နီၤ တဲဘၣ်န့ၢ်ကၠီဖီၣ်ဃဲန့ၣ်, ကၠီဖီၣ်ဃဲဧၢ, ယၤဒုးယကွၢ်နၤအံၤ ယသူၣ်အိၣ်သးအိၣ်နၤက့နီၤ, ယသးကညီၤဘၣ်နၤက့. နာ်သက့ခီဒုန့ၣ်ဒီး မ့ၢ်ချုးမ့ၢ်ဒါန့ၣ်န့ၣ်နီၤ, လၢခံလၢလာ်ခဲမုၢ်ဆ့ၣ်တနံၤဒီး မ့ၢ်ချုးဒီး ယဘၣ်သးဟဲဟးလၢနိၣ်လံ, ယဘၣ်သးဟဲကၠီၤဒုးအီၣ်နၤတၢ်အီၣ်နီၤ. ဒီးကၠီဖီၣ်ဃဲအီၤဒီးတဲဘၣ်န့ၢ်စီၤပၤဖိမုၣ်တဒါန့ၣ်, တၢ်ဘျုးလီၤ လၢနသူၣ်အိၣ်သးအိၣ်ယၤန့ၣ်နီၤ, နာ်သက့အီၤန့ၣ်တလိၣ်ဘၣ်. နၤဒ်ယၤဒုး နကဟဲကၠီၤဒုးအီၣ်ယၤတၢ်အီၣ်ဒုးတကြၢးဘၣ်, ခီဖျိလၢယကဲပှၤမုၢ်ဆ့ၣ်မုၢ်ဂီၤ ပှၤတၢ်တအိၣ်တၢ်တယၢၤဘၣ်. နဲနကဲလၢကစီၤပၤအဖိမုၣ် နမ့ၢ်ဟဲကၠီၤဒုးအီၣ်ယၤတၢ်အီၣ်တၢ်အီဒီး နပၢ်မ့ၢ်သ့ၣ်ညါန့ၣ် နပၢ်ကအံးန့ၢ်ဘၣ်ဖိနၤနီၤ. ဒီးစီၤပၤဖိမုၣ်တဒါဒီးတဲဘၣ်န့ၢ်ကၠီဖီၣ်ဃဲန့ၣ်, အါ, တဘၣ်နီတမံၤဘၣ်ကၠီ, ယတၢ်သူၣ်အိၣ်သးအိၣ်န့ၣ်တူၢ်လိာ်တခီ, ယကွၢ်နၤန့ၣ် ယသူၣ်ကညီၤသးကညီၤဘၣ်နၤသပှၢ်ကတၢၢ်လီၤ. ခဲအံၤဂီၢ်န့ၣ် ဟဲဖဲနီၤ ပကဟဲထံၣ်လိာ်သး ယကဟဲကၠီၤဒုးအီၣ်နၤတၢ်အီၣ်တၢ်အီကသူဒီးသ့ၣ်သူဝၣ်သၣ်နီၤ, ကဟဲကၠီၤဒုးအီၣ်နၤတၢ်အီၣ်အါအါဂီၢ်ဂီၢ်လီၤ. ဖဲန့ၣ်ဘျီဒီးပကတဲ ကၠီဖီၣ်ဃဲန့ၣ် တုၤလၢစီၤပၤဖိမုၣ်ဒါတဲအီၤယါလီၤဒီး အဝဲတဲန့ၢ်စီၤပၤဖိမုၣ်ဒါန့ၣ်, ဒ့မုၣ် မ့မ့ၢ်ကန့ၣ်ဒီးကန့ၣ်ဧါနီၤ, ခဲမုၢ်ဆ့ၣ်တနံၤမးဒီး ပကထံၣ်လီၤဒီးပသးသၢနီၤ. ခဲဒုးဒီးပတဲသကိးတၢ်ဖးယံာ်လံ, ခဲမုၢ်ကနပၢ်အပှၤသုးဖိမ့ၢ်ဟဲထံၣ်ချုးဒီး နပၢ်ပှၤသုးဖိကအံးန့ၢ်ဘၣ်ဖိနၤနီၤ, က့ၤဆိဃီ. ဒီးဖဲန့ၣ်ဘျီဒီး စီၤပၤဖိမုၣ်တဒါန့ၣ် တကၢလီၤခံလီၤဒီး အဝဲက့ၤဒၣ်. ဒီး မ့မ့ၢ်လၢအပျဲၢ်မုၣ်ကျါန့ၣ်ဟီန့ၣ် ဆိကမိၣ်လီၤဝဲဒၣ်လၢသးပူၤ, ပကစၢ်စီၤပၤဖိမုၣ်တဒါတဂၤဒုး တကဲထီၣ်ဘၣ်. တၢ်ဝဲဒုးပကဘၣ်တဲပၠးဘၣ်ဒီးအပၢ်လီၤ. ပကွၢ်လီၤဂာ်လၢအသူၣ်အိၣ်သးအိၣ်တၢ်ပိာ်ခွါတဂၤခီဒီး အပၢ်မ့ၢ်သ့ၣ်ညါလၢအဲၣ်လိာ်သးဒီးပှၤတၢ်တအိၣ်တၢ်တယၢၤ မ့ၢ်ကဲထီၣ်ဒီးတၢ်အဲၣ်တီဒုး အပၢ်ကအံးန့ၢ်အီၤဖးနၤ, ပကစၢ်စီၤပၤဖိမုၣ်ဒုး နာ်က့အီၤခိးကွၢ်ပၠးဘၣ်နီၤ, အသုသ့ၣ်တအဲၣ်လိာ်သးအံၤဘၣ်. လၢမ့ၢ်သုသ့ၣ်မ့ၢ်အဲၣ်လိာ်သးခဲမုၢ်ကဒုး ပကဘၣ်က့ၤတဲပၠးဘၣ်ဒီးအပၢ်လီၤ တၢ်ဝဲ. ဒီးအပျဲၢ်မုၣ်ကျါန့ၣ် အိၣ်လၢသးပူၤဃဲနီၤ, ဒွးဝဲဒၣ်လၢအကစၢ်စီၤပၤဖိမုၣ်တဒါမ့ၢ်ကဲလီၤဒီးတၢ်အဲၣ်တီဒီးကၠီဖီၣ်ဃဲဒုး အသုသ့ၣ်က့ၤတဲပၠးဘၣ်အကစၢ်စီၤပၤသပှၢ်ကတၢၢ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, စီၤပၤဖိမုၣ်တဒါန့ၣ် အဝဲက့ၤတုၤလၢအနူၢ်ကၠီလီၤဒီး အဝဲက့ၤကတဲာ်ကတီၤဝဲဒၣ်တၢ်အီၣ်တၢ်အီလၢ ခဲမုၢ်ဆ့ၣ်တနံၤအဂီၢ်လၢကလဲၤကၠီၤဒုးအီၣ်ဝဲဒၣ်ကၠီဖီၣ်ဃဲနၤနီၤ. စီၤပၤဖိမုၣ်သဒါန့ၣ် အဝဲလၢအသးပူၤန့ၣ် တူၢ်ဘၣ်ဝဲဒၣ်လီၤဂာ်ဒ်သိးလၢသူၣ်အိၣ်သးအိၣ်ဝဲဒၣ်ကၠီဖိၣ်ဃဲနီၤ. အဝဲသူၣ်အိၣ်သးအိၣ်ဝဲက့ အဲၣ်ဘၣ်ဝဲက့နီၤ, တမ့ၢ်လၢကွၢ်ဝဲဒၣ်လၢ ဒိၣ်တၢ်ဂ့ၤလီၤအဲၣ်လီၤကွံဒိၣ်တလၢဒုတမ့ၢ်က့ဘၣ်နီၤ, နာ်က့အီၤဒီးကွၢ်ဝဲဒၣ်တၢ်ဒိၣ်တၢ်ဂ့ၤဘၣ်အီၤက့နၤ, ဒီးသူၣ်အိၣ်သးအိၣ်ဝဲနီၤ. ဒီးမ့မ့ၢ်လၢကၠီဖိၣ်ဃဲအီၤန့ၣ်ဒီး က့ၤတုၤလၢအဒဲလီၤန့ၣ် က့ၤတဲဘၣ်န့ၢ်ဝဲဒၣ်အကၠီန့ၣ်, ကၠီ တၢ်အံၤဘၣ်ဒီးဒုး ခဲအံၤဂီၤတနံၤ စီၤပၤဖိမုၣ်သဒါမ့ၢ်ဟဲကၠီၤဒိအီၣ်ယၤတၢ်အီၣ်မ့ၢ်အံၤ လဲၤဟံးဘၣ်ကဘူၣ်ဧါ. ဒီးအကၠီဒိၣ်လၢမ့ၢ်ဝဲဒၣ်ကျီၢ်ယူၤတဒုန့ၣ်ခီဒီးတဲဘၣ်န့ၢ်ဝဲဒၣ်အီၤန့ၣ်, တ့ဖိဖိၣ်ဃဲဧၢ, တၢ်ဆိၣ်ဂ့ၤလီၤ. အအံၤလဲၤတဘၣ်ဘၣ်ခါဆူညါန့ၣ်နီၤ, နကန့ၢ်ဘၣ်နသးသမူတံၤသကိးလၢစီၤပၤဖိမုၣ်သဒါဒ်သ့. နမ့ၢ်န့ၢ်ဘၣ်နသးသမူတံၤသကိးလၢစီၤပၤဖိမုၣ်သဒါဒီး နတၢ်အိၣ်မူကအိၣ်ဘီၣ်အိၣ်ညီဘၣ်လီၤ. အဃိသတးန့ၣ်ဒီး တၢ်ခွဲးတၢ်ယာ်လၢနဂီၢ်မ့ၢ်အိၣ်န့ၣ်န့ၣ် မၤတခီပုၢ်ဒၣ်, ကၠီဟ့ၣ်ဂံၢ်ဘါနၤသပှၢ်ကတၢၢ်လီၤ. ခဲအံၤဂီၤတနံၤန့ၣ် စီၤပၤဖိမုၣ်သဒါမ့ၢ်ဟဲကၠီၤဒိအီၣ်နၤတၢ်အီၣ်တၢ်အီကသူအသ့ၣ်သူဝၣ်သၣ်န့ၣ် လဲၤဟံးန့ၢ်ဃီကၠီကလဲၤယုာ်နၤ. ဖဲန့ၣ်ဘျီဒီးကၠီဖိၣ်ဃဲနာ်က့သ့ၣ်တုၤလၢအကၠီဒိၣ်ကျီၢ်တဒုန့ၣ်တဲဘၣ်အကၠီန့ၣ်ဘျီဒီး အဝဲနာ်က့သ့ၣ်သးဆူယံာ်နၤနီၤ. ဖဲန့ၣ်ဘျီဒုန့ၣ်န့ၣ်နီၤ, ဒီးတုၤလၢမုၢ်ဆ့ၣ်ထီၣ်တနံၤဘျီဒီး ကၠီဖိၣ်ဃဲဒီးအကၠီလၢမ့ၢ်ဝဲဒၣ်ကျီၢ်ယူၤတဒုန့ၣ် ကိးသးကဲကဲ, ကၠီဒိၣ် ပကလဲၤလီၤ. တၢ်တဝီညါဒုး ပကလဲၤဃီၤဝဲဒၣ်လၢထံကျိနံၤတထံၣ်နၤလၢတၢ်လီၢ်တီၤဃီဃီလၢပတူၢ်လိာ်သးဒီးစီၤပၤဖိမုၣ်န့ၣ် ဘၣ်သ့ၣ်သ့ၣ်စီၤပၤဖိမုၣ်ကဟဲဃီၤလံနီၤ. ဒီးဖဲန့ၣ်ဘျီဒီးကၠီဖိၣ်ဃဲဒီးအကၠီန့ၣ်န့ၣ်နီၤ, ကိးလီၤဝဲဒၣ်သးလီၤဒီးလဲၤဝဲဒၣ်လၢတၢ်လီၢ်တီၤတီၤလီၢ်လီၢ်လၢအသုသ့ၣ်တိထံၣ်လီၤဝဲဒၣ်သးဒီးစီၤပၤဖိမုၣ်သဒါလီၢ်န့ၣ်, ဒီးသုဒီပုၢ်ဝဲၢ်န့ၣ် ပိာ်ထီၣ်သးခံဘျီလဲၤလဲၤတုၤဝဲဒၣ်လၢတၢ်လီၢ်ဖဲန့ၣ်ဘျီဒီး တထံၣ်ဝဲဒၣ်စီၤပၤဖိမုၣ်သဒါဟဲဒံးဘၣ်နီၤ. ဒီးဖဲန့ၣ်ဘျီဒီးအသုသ့ၣ်အိၣ်ခိးနၤနီၤ, ကၠီဖိၣ်ဃဲဒီးအကၠီလၢမ့ၢ်ဝဲဒၣ်ကျီၢ်ယူၤတဒုန့ၣ် အိၣ်ခိးဒၣ် အိၣ်ခိး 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 အိၣ်ခိးဝဲဒၣ်ဘျီဒီး ဖဲန့ၣ်နီၤ, မ့မ့ၢ်လၢစီၤပၤဖိမုၣ်သဒါန့ၣ်န့ၣ် အိၣ်ဝဲဒၣ်လၢအနူၢ်ကၠီန့ၣ် ကၠီလီၤဝဲဒၣ်ဒီးတၢ်ဘိၣ်ဘျီန့ၣ်ဒီး တၢ်အီၣ်တၢ်အီမၢလီၤဝဲဒၣ်အပျဲၢ်မုၢ်တဖၣ်န့ၣ် ကၠီကၠီနီၤ, ကၠီကၠီဝဲဒၣ်ဒီးမ့ၢ်ကူၣ်အတၢ်ဆၢထံအသ့ၣ်သူဝၣ်သၣ်အကသူအမ့ၤအဒီဒူၣ်ဒီထၢလီၤန့ၣ် ဟဲလီၤလၢထံကျိနံၤလံနီၤ. ဟဲလီၤလၢထံကျိနံၤလီၤဒီး ဖဲန့ၣ် ကၠီဖိၣ်ဃဲန့ၣ် ကွၢ်ကၠိဝဲဒၣ်လၢအယံၤန့ၣ် ထံၣ်ဝဲဒၣ်ပှၤစီၤပၤဖိမုၣ်ဟဲလံနၤဧၢနီၤ, ဟဲကၠီဝဲဒၣ်ဒီးတၢ်အီၣ်တၢ်အီဒီဒူၣ်ဒီထၢဟဲဒီးအပျဲၢ်မုၣ်နၤနီၤ. ဒီးတုၤလၢစီၤပၤဖိမုၣ်သဒါန့ၣ် ဟဲဃီၤတုၤလီၤန့ၣ်နီၤ, ဟဲဟ့ၣ်လီၤဝဲဒၣ်ကၠီဖိၣ်ဃဲန့ၣ် မ့ၢ်ကသူဧါ မ့ၢ်မ့ၤဧါ မ့ၢ်တၢ်ဆၢထံဧါ မ့ၢ်သ့ၣ်သူဝၣ်သၣ် ဟ့ၣ်လီၤဝဲဒၣ်ကၠီဖိၣ်ဃဲလီၤဒီး တဲန့ၢ်ကၠီဖိၣ်ဃဲန့ၣ်နီၤ, ကၠီ အအံၤ ယဟဲကၠီဒိအီၣ်နၤတၢ်အီၣ်တၢ်အီ ယဟဲကၠီဒိအီၣ်နၤတၢ်အီၣ်တၢ်အီတခါအံၤန့ၣ်နီၤ က့ၤကၠီအီၤနီၤ နဘၣ်အီၣ်ခဲလၢာ်လီၤ. တၢ်ဝဲဒ်တၢ်သူၣ်အိၣ်သးအိၣ်နၤလီၤ. ဒီးကၠီဖိၣ်ဃဲအီၤဒီးတဲဘၣ်န့ၢ်စီၤပၤဖိမုၣ်သဒါန့ၣ်, ဒ့မုၣ်ဧၢ တၢ်ဘျုးတၢ်ဖှိၣ်ဒိၣ်မးလၢနသူၣ်အိၣ်သးအိၣ်ယၤ, ခဲကနံၣ်ဒုး တၢ်အီၣ်လၢနဟ့ၣ်ကၠီတဖၣ်ဒုး ကၠီကက့ၤအီၣ်ဝံၣ်ဝံၣ်ဘဲဘဲလီၤ. တၢ်အီၣ်တၢ်အီယၤ ကၠီတအီၣ်ဘၣ်ကြီကြီဘၣ်နီၤ. ဒီးစီၤပၤဖိမုၣ်သဒါဒီးတဲဘၣ်န့ၢ်ကၠီဖိၣ်ဃဲန့ၣ်, ကၠီဧၢ, တၢ်သူၣ်အိၣ်သးအိၣ်ယၤဒုး ယတသူၣ်အိၣ်သးအိၣ်ဘၣ်ပှၤကညီယၤနီတဂၤဘၣ်နီၤ. ပှၤပိာ်ခွါလၢဒိၣ်ကျိၣ်ဒိၣ်စ့ယထံၣ်ဒီဒူၣ် နာ်သက့အီၤန့ၣ် ယတသးအိၣ်ဟ့ၣ်ဝဲသ့ၣ်တၢ်ကၢနီတဂၤဘၣ်. လၢယထံၣ်ဘၣ်နၤတဂၤအံၤမးဒီး ယသူၣ်အိၣ်သးအိၣ်နၤ, ဒီးတၢ်အီၣ်လၢယဟ့ၣ်ဒုးအီၣ်နၤ ယသူၣ်အိၣ်သးအိၣ်ယဟ့ၣ်နၤတဖၣ်အံၤန့ၣ် က့ၤကၠီအီၣ်, ယၤဒုးယသူၣ်အိၣ်သးအိၣ်နၤသပှၢ်ကတၢၢ်လီၤ. ခဲကနံၣ်အံၤန့ၣ် လၢပှၤအါဂၤအမဲာ်ညါယမဲာ်တဆှးဘၣ်နီၤ. လၢယပၢ်အပျဲၢ်မုၣ်မဲာ်ညါနာ်က့သ့ၣ် ယမဲာ်တဆှးဘၣ် ယကတဲနၤတီတီလီၤ. ယသူၣ်အိၣ်သးအိၣ်နၤ ယအဲၣ်ဘၣ်နၤသပှၢ်ကတၢၢ်လီၤ. တမ့ၢ်လၢနဒိၣ်တၢ်ဂ့ၤအဃိ ယဘၣ်သးအဲၣ်နၤတမ့ၢ်ဘၣ်နီၤ. ယထံၣ်လၢနမ့ၢ်ပိာ်ခွါတဂၤလၢ လီၤတူာ်လီၤကာ် ယဘၣ်သးဃုထၢသးသမူတံၤသကိးလၢနၤ, ယဘၣ်သးတိစၢၤမၤစၢၤက့ၤနၤ. ယကွၢ်နၤဒုး နမ့ၢ်ပိာ်ခွါလၢတမ့ၢ်လၢဂ့ၤတလၢလၢအၢတလၢဘၣ် နာ်သက့အီၤန့ၣ် ယကွၢ်နၤဂ့ၤဒီးပၢ်ယ့ၤ ယအဲၣ်ဘၣ်နၤက့ၤ ယသးအိၣ်နၤက့ၤ. ယပၢ်ဃုန့ၢ်ယၤပှၤပိာ်ခွါဒီဒူၣ်လၢမ့ၢ်ယဃုထၢပှၤဒိၣ်ကျိၣ်ဒိၣ်စ့န့ၣ် ယတဘၣ်သးဃုထၢဘၣ်. နာ်သက့အီၤန့ၣ် ယဘၣ်သးဃုထၢနၤလီၤ. ပှၤကၠီဖိၣ်ဃဲန့ၣ် တုၤလၢနၢ်ဟူလီၤဝဲဒၣ်စီၤပၤဖိမုၣ်တၢ်ကတိၤယါန့ၣ်ဘျီဒီး အဝဲဖုးဘၣ်ဝဲသးနီၤ. ပှ့ၤ တၢ်တဝီညါစီၤပၤဖိမုၣ်အဲၣ်ဘၣ်သပှၢ်ကတၢၢ်လံမ့ၢ်နီၤ တၢ်တဝီညါဒုး. ဖဲန့ၣ်ဘျီဒီး မ့မ့ၢ်လၢ စီၤပၤဖိမုၣ်သဒါပျဲၢ်မုၣ်ကျါန့ၣ် တုၤလၢနၢ်ဟူလီၤဝဲဒၣ် အကစၢ်စီၤပၤဖိမုၣ်သဒါတဲဘၣ်ကၠီဖိၣ်ဃဲလၢတၢ်ကတိၤယါလီၤဒီး အသုသ့ၣ်ဖုးဘၣ်သးအံၤနၤနီၤ. အသုသ့ၣ်ဖုးဘၣ်သးလီၤဒီး အသုသ့ၣ်တဲလီၤသးဝဲ ပကစၢ်စီၤပၤဖိမုၣ်သဒါတဂၤအံၤ အဲၣ်လီၤသးကၠီဖိၣ်ဃဲလံမ့ၢ်တၢ်အံၤ, လီၤဂာ်လၢအကအဲၣ်ဝဲလံဟီဒီး တဲဖျါလီၤတၢ်အဲၣ်လၢ ပှၤဖိကၠီဖိၣ်ဃဲတဂၤအလိၤလံလၢ တၢ်ဝဲဒုး ပဘၣ်က့ၤတဲပၠးဘၣ်ဒီးကစီၤပၤလီၤ. ပမ့ၢ်တက့ၤတဲပၠးဘၣ်ပကစၢ်စီၤပၤဘၣ်ဒီး တကဲထီၣ်ဘၣ်. အဝဲကအဲၣ်ဒီးပှၤဖှီၣ်ဖိယာ်ဖိ ပှၤတၢ်ခဲကျါ ပှၤကစၢၢ်ခိၣ်ကျိကျါ ပှၤတၢ်တအိၣ်တၢ်တယၢၤဘၣ် အပၢ်မ့ၢ်သ့ၣ်ညါဒီး တညီဘၣ်ဝဲ. ဒီးဖဲန့ၣ်ဘျီဒုန့ၣ်ဒီး ကၠီဖိၣ်ဃဲဟီန့ၣ်ဒီး တဲဘၣ်န့ၢ်ဝဲဒၣ် စီၤပၤဖိမုၣ်သဒါန့ၣ်, ဒ့မုၣ်ဧၢ, နတဲကၠီန့ၣ်မ့ၢ်လံနီၤ, နတဲကၠီလၢနသူၣ်အိၣ်သးအိၣ်ကၠီန့ၣ် ကၠီသးခု, ဒီးကၠီတူၢ်လိာ်သ့, ကၠီတူၢ်လိာ်တသ့က့, ကၠီဒုး တူၢ်ဘၣ်ဒီးပလၢၢ်ဘၣ်လၢ ဒ့မုၣ်ဒီးကၠီန့ၣ် တကြၢးလိာ်သးဘၣ်နီၤ. ခီဖျိလၢနဲဒၣ်နကဲစီၤပၤအဖိမုၣ်ကၠီဝဲဒၣ်န့ၣ် မိၢ်တအိၣ်ပၢ်တအိၣ်အိၣ်ဒီးကျီၢ်တဒုလီၤ. ကၠီမ့ၢ်ဘၣ်အဲၣ်လိာ်သးဒီးနၤ ကၠီမ့ၢ်ဘၣ်ဃုထၢသးသမူတံၤသကိးဒီးနၤဒီး တူၢ်ဘၣ်လၢတကြၢးဘၣ်မး. နမိၢ်နပၢ်မ့ၢ်သ့ၣ်ညါနာ်က့သ့ၣ် တမ့ၢ်လၢနမိၢ်နပၢ်ကဘၣ်သးနၤဒ်ယၤဘၣ် ဒ့မုၣ်. ဒီးစီၤပၤဖိမုၣ်သဒါဒီးတဲဘၣ်န့ၢ်ဝဲဒၣ်ကၠီဖိၣ်ဃဲ, ကၠီဧၢ, ယမိၢ်ယပၢ်ဘၣ်သးဂ့ၤတဘၣ်သးဂ့ၤန့ၣ် လၢယဂီၢ်န့ၣ် တၢ်ကီတၢ်ခဲတအိၣ်ဘၣ်. ယၤဒီး ယကအဲၣ်နၤဒီးယကအဲၣ်နၤလီၤ. ယဘၣ်သးအိၣ်ဒီးနၤ ယဘၣ်သးဃုကယၤနၤ ယဘၣ်သးကွၢ်ထွဲနၤသပှၢ်ကတၢၢ်လီၤ. ယမ့ၢ်ဘၣ်အိၣ်ဘူးဘၣ်ဒီးနၤန့ၣ် ယသးမုာ်လီၤ. ယၤဒီးယမိၢ်ယပၢ်ဘၣ်သးမ့ၢ်ဂ့ၤ တဘၣ်သးမ့ၢ်ဂ့ၤန့ၣ် တၢ်ကီတၢ်ခဲတအိၣ်ဘၣ်နီၤ. ဒီးဖဲန့ၣ်ဘျီဒီး တုၤလၢစီၤပၤဖိမုၣ်န့ၣ်တဲဒီးယၤန့ၣ်ဘျီဒီး ကၠီဖိၣ်ဃဲန့ၣ် အကၠီလၢမ့ၢ်ဝဲဒၣ်ကျီၢ်တဒုန့ၣ်န့ၣ် တဲဘၣ်န့ၣ်, ဒ့ဖိ ပုၢ်ဒါ, တူၢ်လိာ်တခီ တဘၣ်လိၣ်တဲအါတဲစှၤတၢ်လၢၤတဂ့ၤ, စီၤပၤဖိမုၣ်ဒါမ့ၢ်တဲန့ၣ်အၢၣ်လီၤတခီ. ဒီးဖဲန့ၣ်ဘျီဒီး တုၤလၢကၠီဖိၣ်ဃဲန့ၣ်ဒီး အကၠီဒိၣ်လၢမ့ၢ်ဝဲဒၣ်ကျီၢ်ယူၤတဒုန့ၣ် တဲဘၣ်ယၤဘျီဒီး အဝဲတဲန့ၢ်စီၤပၤဖိမုၣ်ဒါန့ၣ်, မ့ၢ်ကစၢ်စီၤပၤဖိမုၣ်သဒါ, ဒ့မုၣ်, ကၠီတူၢ်လိာ်နတၢ်တဲလီၤ. စးထီၣ်တနံၤဒီးဆူညါန့ၣ် ဒ့မုၣ်ဒီးကၠီဒုဒီး ပကတူၢ်လိာ်ပတၢ်အဲၣ်ဒ်သိးသိး ဒ်နသးအိၣ်ကၠီန့ၣ်ဒီး ကၠီတူၢ်လိာ်လီၤ. ကၠီဒု အဲၣ်နၤ, ကၠီဒုအဲၣ်ဘၣ်နၤလီၤ. နာ်က့န့ၣ် ကၠီတူၢ်ဘၣ်လၢ နၤဒ်ယၤပတၢ်အိၣ်မူန့ၣ် ပတၢ်အိၣ်မူန့ၣ် ဖုၣ်ထီလိာ်သး တကြၢးလိာ်ပသးဘၣ်. ဒီးစီၤပၤဖိမုၣ်သဒါန့ၣ် တဲကၠီဖိၣ်ဃဲန့ၣ် တဘၣ်နီတမံၤဘၣ်, ကၠီယတဲနၤလံ, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ, တဘၣ်လိၣ်ဘၣ်ယိၣ်တဂ့ၤ. ကၠီမ့ၢ်တူၢ်လိာ်န့ၣ် ဝံၤလီၤ. ဒ့မုၣ်ဒု ဒ့မုၣ်အဲၣ်ဘၣ်ကၠီလၢာ်သးဒီဖျၢၣ်လီၤ. အဃိဒီးစးထီၣ်တနံၤဒီးဆူညါန့ၣ် ကၠီတူၢ်လိာ်လံအဃိသတးန့ၣ်ဒီး ဒ့မုၣ်ဒီးကၠီဒု ပကကဲထီၣ်ဒီတၢ်အဲၣ်လီၤ. ဒီးဖဲန့ၣ်ဘျီန့ၣ် အဝဲဒၣ် စီၤပၤဖိမုၣ်သဒါန့ၣ် ဃ့ဖီၣ်ဝဲဒၣ်ကၠီဖိၣ်ဃဲစုကၠီ, နမ့ၢ်ဟ့ၣ်တၢ်အၢၣ်လီၤယၤန့ၣ် ဖီၣ်လီၤယစုနီၤ. ဒီးဖဲန့ၣ်ဘျီဒီး ကၠီဖိၣ်ဃဲန့ၣ် ဖီၣ်လီၤဝဲဒၣ်စီၤပၤဖိမုၣ်သဒါစုဃဲနီၤ. ဒီးဖဲန့ၣ်ဘျီဒီး စီၤပၤဖိမုၣ်သဒါန့ၣ် တဲန့ၢ်ကၠီဖိၣ်ဃဲန့ၣ်, ကၠီ, ပှၤပိာ်ခွါလၢဖီၣ်ဘၣ်ယစုဆိကတၢၢ်န့ၣ် မ့ၢ်ဒၣ်နၤလီၤခဲ. အဃိန့ၣ် စးထီၣ်တနံၤဒီးဆူညါအံၤ နၤဒီးယၤပကဲထီၣ်ဒီတၢ်အဲၣ်လံနီၤ. လၢနကျီၢ်တဒုအမဲာ်ညါ ဒီးလၢယပျဲၢ်မုၣ်သ့ၣ်တဖၣ်အမဲာ်ညါန့ၣ် နၤဒီးယၤပကဲထီၣ်ဒီတၢ်အဲၣ်တီလံနီၤ. ယနာ်လၢမူခိၣ်တနံၤနၤဒီးယၤန့ၣ် ပကအိၣ်ဃုာ်ဘၣ်လိာ်ပသး. ဒီးဖဲန့ၣ်ဘျီဒီး မ့မ့ၢ်လၢအပျဲၢ်မုၣ်ကျါန့ၣ် ကွၢ်အံၤအံၤ, ပကစၢ်စီၤပၤအဖိမုၣ်တဂၤအဲၣ်လိာ်သးဒီးပှၤတဂၤဒုး အပၢ်မ့ၢ်သ့ၣ်ညါဒီးအပၢ်တအဲၣ်ဘၣ်နီၤ. ကွၢ်ယၤဖီၣ်လိာ်သးစုဒီးပှၤတဂၤအံၤလံနီၤ. ဒီးဖဲန့ၣ်ဘျီဒီး ကၠီဖိၣ်ဃဲအီၤန့ၣ် တဲဘၣ်န့ၢ်စီၤပၤဖိမုၣ်သဒါန့ၣ်, ဒ့မုၣ်ဧၢ, ပတဲဒၣ်တၢ်ဆၢကတီၢ်လဲၤဖးယံာ်လံဒီး အဃိန့ၣ်န့ၣ် ဘၣ်ဒီးဒုး နကဘၣ်က့ၤယ့ၢ်လီၤသ့ ကၠီနၤအံၤကဘၣ်က့ၤယ့ၢ်လီၤနီၤ. ခဲမုၢ်ကတဲဒၣ်မ့ၢ်ယံာ်တလၢန့ၣ်နီၤ ပှၤကဟဲထံၣ်ချုးဘၣ်ဝဲဒီးတဂ့ၤဘၣ်. စီၤပၤဖိမုၣ်သဒါဃီဒီးတဲဘၣ်န့ၢ်ဝဲဒၣ်ကၠီဖိၣ်ဃဲန့ၣ်, မ့ၢ်မ့ၢ်ကၠီ, okay နီၤ ပကထံၣ်လီၤကဒီးသးလၢသီတဘျီဒီး လၢတၢ်ဆၢကတီၢ်မ့ၢ်ဂ့ၤန့ၣ်နီၤ ယဘၣ်သးဟဲထံၣ်လိာ်သးဒီးနၤလၢသီတဘျီန့ၣ် ယဘၣ်သးဟဲတဲသကိးတၢ်ဒီးနၤ ယဘၣ်သးလဲၤဟးသးလၢနအိၣ်တၢ်လီၢ်လၢနဒဲန့ၣ် ယဘၣ်သးလဲၤဟးအီၣ်သကိးမံၤဒီးနၤက့ၤနီၤ. ဒီးကၠီဖိၣ်ဃဲအီၤဒီးတဲန့ၢ်စီၤပၤဖိမုၣ်သဒါန့ၣ်, ဒ့မုၣ်, လဲၤဟးလိာ်ကွဲလၢခံတဘျီနီၤ. လၢခံတဘျီန့ၣ် နမ့ၢ်ဟဲန့ၣ် ကၠီကလဲၤဟးယံၤနၤလၢကၠီဒဲန့ၣ် ကၠီကက့ၤကိးန့ၢ် ကိးနၤလဲၤဟးလၢကၠီအိၣ်. ဒီးဖဲန့ၣ်ဘျီဒီး စီၤပၤဖိမုၣ်သဒါန့ၣ် တဲဘၣ်န့ၢ်ကၠီဖိၣ်ဃဲန့ၣ်, မ့ၢ်မ့ၢ်ကၠီထံၣ်လိာ်သးလၢခံတဘျီနီၤ. ဒီးဖဲန့ၣ်ဘျီဒီး ကၠီဖိၣ်ဃဲန့ၣ် bye bye က့ၤဝဲဒၣ် စီၤပၤဖိမုၣ်သဒါ, စီၤပၤဖိမုၣ်သဒါန့ၣ် တၢ်တာ်က့ၤဝဲ bye bye က့ၤဝဲဒၣ်ကၠီဖိၣ်ဃဲလီၤဒီး စီၤပၤဖိမုၣ်သဒါန့ၣ် က့ၤက့ၤဝဲဒၣ်လၢအနူၢ်ကၠီ. မ့မ့ၢ်လၢကၠီဖိၣ်ဃဲအီၤဒီး ကၠီလီၤဝဲဒၣ်ဒီးတၢ်ဘိၣ်တၢ်စၢၤတၢ်အီၣ်တၢ်အီဒီဒူၣ်လီၤဒီး တီလီၤဝဲဒၣ်လၢအကၠီဒိၣ်လၢကျီၢ်ယူၤတဒုန့ၣ် အပျိခိၣ်လီၤဒီး သုသ့ၣ်က့ၤက့ၤဝဲဒၣ်လၢအဒဲ. ပှၢ်ကၠီဖိၣ်ဃဲန့ၣ် အဝဲက့ၤဝဲဒၣ်တုၤလၢအဒဲလီၤဒီး ပာ်လီၤဝဲဒၣ်တၢ်အီၣ်တၢ်အီလၢအဒဲပူၤန့ၣ် ဒီဒူၣ်ဒီထၢနၤ. ပာ်လီၤဝဲဒၣ်တၢ်အီၣ်တၢ်အီလၢဒဲပူၤဒီဒူၣ်ဒီထၢလီၤဒီး ကွၢ်ဝဲဒၣ်အ့ၣ်အ့ၣ်ဒီး တၢ်အံၤမ့ၢ်ကးသူဧါ မ့ၢ်တၢ်ဖံးတၢ်ညၣ် မ့ၢ်ကိၢ်ဧါ တၢ်ဆၢထံဧါ တၢ်သူတၢ်သၣ်အိၣ်ညါတစှၤဘၣ်နီၤ. ဖဲန့ၣ်ဘျီဒီးကၠီဖိၣ်ဃဲန့ၣ် ကွၢ်ဝဲဒၣ်န့ၣ် အဝဲကိးဒိးအီၣ်ဝဲဒၣ်ကၠီန့ၣ် ကဲ ကၠီဒိၣ် လဲၤနကအီၣ်တၢ်သူတၢ်သၣ်က့ၤဧါ. ဒီးဖဲန့ၣ်ဘျီဒီး ကၠီဒိၣ်လၢမ့ၢ်ဝဲဒၣ်ကျီၢ်ယူၤတဒုန့ၣ် အီၣ်သကိးဝဲဒၣ်တၢ်ဒီးအီၤန့ၣ်နီၤ. ဒီးဖဲန့ၣ်လၢကၠီဖိၣ်ဃဲန့ၣ် အီၣ်ဝဲဒၣ်တၢ်အီၣ်ကျါန့ၣ် ဆၢကတီၢ်န့ၣ် တဲဘၣ်န့ၢ်ဝဲဒၣ်ကၠီဒိၣ်န့ၣ်, ကၠီဒိၣ်, မၤယါလဲၣ်နၤဒၣ်အံၤ, ယၤဒုး ယကဲထီၣ်ဒီးတၢ်အဲၣ်တီဒီးစီၤပၤဖိမုၣ်သဒါလံ တၢ်တဝီညါအံၤ, ဘၣ်မၤယါလဲၣ်နီၤ ကၠီဒိၣ်. တၢ်အံၤအပၢ်မ့ၢ်သ့ၣ်ညါမ့ၢ်အပၢ်ကဘၣ်သးက့ၤဧါ, အပၢ်မ့ၢ်တဘၣ်သးဘၣ်ဒုးဝံၤတၢ်လံ တၢ်ဝဲဒုး. ဒီးဖဲန့ၣ်ဘျီဒီးအကၠီဒိၣ်အီၤတဲန့ၢ်အီၤ, အလါ ဝံဒါ တဘၣ်လိၣ်ဘၣ်ယိၣ်တၢ်နီတမံၤ, စီၤပၤဖိမုၣ်သဒါတဲလၢအအဲၣ်နၤလံ, အတဲနၤလၢအမိၢ်အပၢ်ဘၣ်သးဂ့ၤတဘၣ်သးဂ့ၤန့ၣ် အတကိၢ်ဘၣ်တခဲဘၣ်, အဝဲန့ၣ်ကအဲၣ်နၤဒီးကအဲၣ်နၤလီၤပုၢ်ဒါ, စီၤပၤဖိမုၣ်တဒါမ့ၢ်အဲၣ်နၤန့ၣ် နဘၣ်စံးဘျုးဂီၢ်, မူခိၣ်တနံၤန့ၣ် နကအိၣ်ဘၣ်ဘီၣ်ဘီၣ်ညီညီ နကအိၣ်ဘၣ်လၢကစီၤပၤအနိၣ်ကၠီပူၤ, နန့ၢ်ဘၣ်လၢစီၤပၤဖိမုၣ်တဒါယါ, ယတဲနၤ စီၤပၤန့ၣ်ယါ မ့ၢ်တဘၣ်သးနၤဒီး အဖိမုၣ်ဘၣ်နာ်က့သ့ၣ်န့ၣ် အဖိမုၣ်မ့ၢ်အဲၣ်နၤန့ၣ်ယါ, အမၤဝဲတဘၣ်ဘၣ်, အကနီၣ်ဟးလီၤနၤလၢအနူၢ်ပူၤကၠီပူၤ နီၣ်ဟးဝဲတသ့လၢၤဘၣ် အကဘၣ်တူၢ်လိာ်ဝဲလီၤ. ပှၢ်ကၠီဖှိၣ်ဃဲအီၤဒီးကနၣ်ဝဲဒၣ် အၢ နတၢ်အံၤဒုးဘၣ်ဒုးဘၣ်ယံၤနၤနီၤ ကၠီနတဲဒၣ်, နာ်က့အီၤဒီးဘၣ်အိၣ်ခိးကွၢ်ပၠးဝဲတၢ်အိၣ်သးနီတထံၣ်နၤနီၤ, စီၤပၤမ့ၢ်ဘၣ်သးဒုးကဲထီၣ် စီၤပၤမ့ၢ်တဘၣ်သးဘၣ်ဒုးတကဲထီၣ်ဘၣ် တၢ်တဝီညါ, ဒီးဖဲန့ၣ်ဘျီဒုန့ၣ်န့ၣ်နီၤ မ့မ့ၢ်လၢစီၤပၤဖိမုၣ်တဒါဒီးက့ၤက့ၤဝဲဒၣ်လၢအနူၢ်ကၠီ, စီၤပၤဖိမုၣ်တဒါန့ၣ် အဝဲက့ၤက့ၤဝဲဒၣ်လၢအနူၢ်ကၠီဘျီဒုန့ၣ်န့ၣ်နီၤ, ဖဲန့ၣ်န့ၣ် ပှၢ် က့ၤတုၤဝဲဒၣ်လၢအနူၢ်ကၠီလီၤဒီး အဝဲက့ၤတုၤလီၤမ့ၢ်ခူၣ်လီၤဆိကမိၣ်လီၤလၢသးဝဲ, အံၤ တၢ်တနံၤဒီးဆူညါဒုး ယၤဒုးယကဲထီၣ်ဘၣ်ဒီတၢ်အဲၣ်တီဒီး ကၠီဖှိၣ်ဃဲတဂၤန့ၣ်လံနီၤ, စးထီၣ်တနံၤဒီးဆူညါဒုး ယကဘၣ်အဲၣ်လိာ်သးဒီးကၠီဖှိၣ်ဃဲတဂၤန့ၣ်လီၤ. ယၤဒုး ယတဃုထၢသးသမူတံၤသကိးလၢအဂၤလၢၤဘၣ်နီၤ, ယကဃုထၢယသးသမူတံၤသကိးလၢပှၤဖှီၣ်ဖိယာ်ဖိ ပှၤတၢ်တအိၣ်တၢ်တယၢၤ ပှၤလၢအသူၣ်ဂ့ၤသးဝါလီၤ, ပှၤလၢအတၢ်အိၣ်တၢ်ယၢၤနာ်က့သ့ၣ်ဒုး ယတဃုထၢဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီးကဲနီၤ, ဒီးတုၤလၢမုၢ်ဆ့ၣ်ထီၣ်တနံၤဘျီဒီး စီၤပၤဖိမုၣ်တဒါန့ၣ် ပာ်လီၤသးလၢကလဲၤဟးလၢ ကၠီဖှိၣ်ဃဲအဒဲနၤလီၤ. အဝဲပာ်လီၤသးလၢကလဲၤဟးလၢကၠီဖှိၣ်ဃဲအဒဲဘျီဒုန့ၣ်န့ၣ်နီၤ, ဖဲန့ၣ်ဒီးပှၢ်လၢကစီၤပၤအပျဲၢ်မုၣ်အဖိမုၣ်တဒါတဂၤန့ၣ် ပကတဲအပျဲၢ်ကျါန့ၣ်နီၤ, အပျဲၢ်ကျါန့ၣ်နီၤ လဲၤတဲပၠးဘၣ်ဝဲဒၣ်ကစီၤပၤလၢ ကစီၤပၤဖိမုၣ်တဒါန့ၣ် ပာ်တၢ်အဲၣ်တီဒီးကၠီဖှိၣ်ဃဲနၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤအပျဲၢ်မုၣ်လၢအကျါတဂၤန့ၣ်န့ၣ်နီၤ လဲၤတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, အခဲအံၤန့ၣ် နဖိမုၣ်တဒါန့ၣ် အပာ်တၢ်အဲၣ်တီဒီး ပှၤတၢ်တအိၣ်တၢ်တယၢၤဘၣ်တဂၤလီၤ. အလဲၤပာ်တၢ်အဲၣ်တီဒီး ပှၤပိာ်ခွါတဂၤအိၣ်လၢထံကျိနံၤကပၤန့ၣ်, အဝဲလဲၤဟးလၢပှၤပိာ်ခွါတဂၤန့ၣ်အိၣ်မးမးလီၤ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ် တုၤလၢနၢ်ဟူလီၤဝဲဒၣ်အဖိမုၣ်တဒါပာ်တၢ်အဲၣ်တီဒီးပှၤတၢ်တအိၣ်တၢ်တယၢၤ ပှၤဖှီၣ်ဖိယာ်ဖိ ပှၤကညီလၢဟးအိၣ်လၢပှၢ်ကျါလီၤန့ၣ် ကစီၤပၤန့ၣ် ပှံလီၤတၢ်နီၤ. ဝဲပှံလီၤလီၤန့ၣ် အဝဲမၢပှၤလဲၤကိးန့ၢ်အဖိမုၣ်န့ၣ်, ဝဲမၢပှၤလဲၤကိးဝဲဒၣ်ဖိမုၣ်ဒါလီၤဒီး ဘျီန့ၣ်န့ၣ်နီၤ အဖိမုၣ်ဒါဟဲတုၤဃီၤလၢမဲာ်ညါလီၤန့ၣ် အဝဲတဲန့ၢ်ဖိမုၣ်ဒါန့ၣ်, ဖိမုၣ်ဒါ, နလဲၤပာ်တၢ်အဲၣ်တီဒီးပှၤကညီလၢပှၤတၢ်တအိၣ်တၢ်တယၢၤဘၣ်မ့ၢ်ဧါ. နၤနတဲလၢနဟးလိာ်ကွဲနီၤ, နတဲလၢနဟးလိာ်ကွဲ နလဲၤလၢထံကျိနံၤန့ၣ် နလဲၤဃုပိာ်ခွါလီၤ. ယဃုန့ၢ်နၤပှၤပိာ်ခွါဒီဒူၣ်ဒီထၢ ယမၢဟဲဃုဒီးယွ့သးန့ၣ် နတဘၣ်သးအဲၣ်ဘၣ်, ပှၤဒိၣ်ကျိၣ်ဒိၣ်စ့လၢယဃုန့ၢ်နၤန့ၣ် နတလီၤကီဘၣ်. နလဲၤဃုထၢလၢပှၤတၢ်တအိၣ်တၢ်တယၢၤဘၣ်န့ၣ်နီၤ. နၤနတဲဘၣ်ယၤမ့ၢ်တီ နပာ်တၢ်အဲၣ်တီဒီးပှၤပိာ်ခွါလၢတၢ်တအိၣ်တၢ်တယၢၤဘၣ်မ့ၢ်ဧါ. ပှၢ်စီၤပၤဖိမုၣ်တဒါန့ၣ် တုၤလၢအပၢ်ဒူၣ်အီၤဒ်န့ၣ်ဘျီဒီး အဝဲတဲန့ၢ်အပၢ်န့ၣ်, ပၢ်ဧၢ, နဃုထၢန့ၢ်ယၤပှၤပိာ်ခွါလၢအဒိၣ်ကျိၣ်ဒိၣ်စ့တၢ်အိၣ်တၢ်ယၢၤအိၣ်ဖဲလဲၣ်အိၣ်အိၣ်နာ်က့သ့ၣ်န့ၣ်, ယမ့ၢ်တသးအိၣ်ဘၣ်န့ၣ် ယတသးအိၣ်ဘၣ်လီၤ. နတလိၣ်ဃုထၢန့ၢ်ယၤဘၣ်. ယၤဒုးယတလီၤကီပှၤပိာ်ခွါလၢဒိၣ်ကျိၣ်ဒိၣ်စ့ဘၣ်. ယလိၣ်ဘၣ်ယသးသမူတံၤသကိးလၢယအဲၣ်အီၤ, ယလိၣ်ဘၣ်ပှၤလၢယအဲၣ်အီၤနီၢ်ကီၢ်ကၢ်လၢယသူၣ်ယသးလီၤ. နဃုန့ၢ်ယၤပှၤဒိၣ်ကျိၣ်ဒိၣ်စ့တဖၣ်န့ၣ် နာ်က့သ့ၣ်န့ၣ် ယအဲၣ်အီၤတန့ၢ်ဘၣ်. ယတူၢ်ဘၣ်လၢယသးန့ၣ် ယတဘၣ်သးအဲၣ်အီၤဘၣ်. ပှၤလၢယအဲၣ်ဒိၣ်ကတၢၢ်ဒုး မ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤလီၤ. ပှၢ်ဖဲန့ၣ်ဘျီန့ၣ် ကစီၤပၤန့ၣ်ပှံလီၤတၢ်နီၤ. ကစီၤပၤန့ၣ် အဝဲပှံလီၤတၢ်ဘျီန့ၣ် အဝဲကိးဝဲဒၣ်မါနီၢ်ပၤမုၣ်န့ၣ်, လီၤဒီးအဝဲကိးမါနီၢ်ပၤမုၣ်လီၤန့ၣ် အဝဲတဲန့ၢ်မါနီၢ်ပၤမုၣ်န့ၣ်, နီၢ်ပၤမုၣ်, နကွၢ်နဖိမုၣ်တဒါတၢ်ဒံးအီၤ. နဖိမုၣ်တဒါအံၤန့ၣ် ပှၤတဲယၤလၢအလဲၤပာ်တၢ်အဲၣ်တီဒီးပှၤကညီအိၣ်လၢထံကျိဝၢ်တဂၤန့ၣ် အိၣ်လၢထံကျိနံၤန့ၣ်, ပှၤဖှီၣ်ဖိယာ်ဖိ ပှၤတၢ်တအိၣ်တၢ်တယၢၤ မိၢ်တအိၣ်ပၢ်တအိၣ် ဒီပုၢ်ဝဲၢ်အိၣ်တဂၤလီၤဝဲဒဲး အိၣ်ဒီးကျီၢ်တဒု. နကွၢ်ဝဲထံအီၤ နဖိမုၣ်တဒါအံၤမၤလိာ်သးန့ၣ် လဲၤပာ်တၢ်အဲၣ်တီဒီးပှၤကညီ. နီၢ်ပၤမုၣ်အီၤန့ၣ် ပှံလီၤတၢ်, ဖိမုၣ်ဒါဧၢ, နပၢ်ဃုထၢန့ၢ်နသးသမူတံၤသကိးလၢ ပှၤဒိၣ်ကျိၣ်ဒိၣ်စ့ ပှၤကူၣ်ဘၣ်ကူၣ်သ့ နနီၢ်သ့ၣ်တဖၣ်န့ၣ် ဃုထၢလံန့ၣ်, န့ၣ်အီၤန့ၣ် နတဘၣ်သးဃုထၢဘၣ်. ခဲအံၤန့ၣ် နလဲၤပာ်ဒီးတၢ်အဲၣ်တီလၢ ပှၤဖှီၣ်ဖိယာ်ဖိ ပှၤနးသံဘၣ်အၢသံန့ၣ်, နမၤလိာ်နသးန့ၣ်နီၤ မိၢ်တဘၣ်သးဘၣ်. ဒီးကစီၤပၤဒီးတဲန့ၢ်ဖိမုၣ်ဒါန့ၣ်, ဖိမုၣ်ဒါ, နမၤဝဲမ့ၢ်ဘူးဒံး နမ့ၢ်န့ၢ်လီၤနသးဒီးပှၤဖှီၣ်ဖိယာ်ဖိဝဲန့ၣ်ဒုး, ပၢ်ကနီၣ်ဟးထီၣ်က့ၤနၤလၢနူၢ်ပူၤလီၤ. ပၢ်တတူၢ်လိာ်နၤလၢနူၢ်ပူၤကၠီပူၤလၢၤဘၣ်. ပၢ်တပာ်နၤလၢဖိမုၣ်လၢၤဘၣ်. နၢ်ဟူဧါ, စးထီၣ်တနံၤဒီးဆူညါအံၤန့ၣ် နတဘၣ်ဟးထီၣ်လၢနူၢ်ကၠီချၢနီတဘျီလၢၤဒီး, ယတဟ့ၣ်ဒုးဟးထီၣ်နၤလၢၤဘၣ်. နီၤ, စးထီၣ်တနံၤဒီးဆူညါအံၤန့ၣ်, နၤအံၤန့ၣ် နကဘၣ်အိၣ်လၢနူၢ်ပူၤကၠီပူၤလီၤ. နဟးလိာ်ကွဲလၢတၢ်ချၢတသ့လၢၤဘၣ်. ဒီးဖဲန့ၣ်ဘျီဒီးစီၤပၤဖိမုၣ်တဒါန့ၣ် အဝဲတဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်ဧၢ, နတဘၣ်လိၣ်မၤယၤကန့ၣ်တဂ့ၤ. ယၤဒုးယအဲၣ်ဘၣ်ကၠီတဂၤန့ၣ် သပှၢ်ကတၢၢ်လံ. နတဘၣ်လိၣ်မၤယၤကန့ၣ်တဂ့ၤ. ယဟ့ၣ်တၢ်အၢၣ်လီၤဒီးအီၤဝံၤလံ. ယၤဒီးအဝဲန့ၣ် ပအၢၣ်လီၤပသးလၢ ပကအဲၣ်လိာ်ပသးသပှၢ်ကတၢၢ်လီၤ. ဒီးဖဲန့ၣ်ဘျီဒီးကစီၤပၤဃီန့ၣ် တဲဘၣ်န့ၢ်ဝဲဒၣ်ဖိမုၣ်ဒါန့ၣ်, ဖိမုၣ်ဒါ, နၤအံၤန့ၣ် ပၢ်တဲဘၣ်နၤတၢ်ဖးကီညါနီၤ, နဒီပုၢ်ဝဲၢ်အဂုၤအဂၤန့ၣ် ကနၣ်ပၢ်ကလုၢ်ခဲလၢာ်လီၤ. လၢနၤတဂၤအံၤန့ၣ် နဘၣ်သးတဲထီဒါက့ၤပၢ် နဒီပုၢ်ဝဲၢ်နီၢ်ဃုဂၤန့ၣ် ဒိကနၣ်ပၢ်ကလုၢ်, လၢနၤတဂၤန့ၣ် တဘၣ်သးဒိကနၣ်ပၢ်ကလုၢ်ဘၣ်. နကမၤဒ်လဲၣ်တၢ်ခဲလၢာ်န့ၣ် အိၣ်လၢပၢ်ကၠူၣ်လီၤ. စးထီၣ်တနံၤဒီးဆူညါန့ၣ် နတဘၣ်ဟးလီၤလၢနူၢ်ကၠီၤချၢလၢၤဘၣ်, နကဘၣ်အိၣ်လၢနူၢ်ပူၤကၠီၤပူၤဒၢးပူၤ. နမ့ၢ်ဃ့လဲၤဟးလိာ်ကွဲလၢတၢ်ချၢနာ်က့သ့ၣ်န့ၣ် ပၢ်တပျဲဟးနၤလၢၤဘၣ်. ပျ့ၤတက့ၤ ပၢ်တပျဲဟးနၤလၢၤဘၣ်. စးထီၣ်တနံၤဒီးဆူညါန့ၣ်န့ၣ် ပၢ်တပျဲဟးနၤလၢတၢ်ချၢလၢၤဘၣ်နီၤ. က့ၤအိၣ်က့ၤလၢနဒၢးပူၤဒီး အီၣ်မ့ၤဖဲနူၢ်ပူၤကၠီၤပူၤ နဘၣ်လိၣ်ဟးလၢတၢ်ချၢတဂ့ၤ. ပှၢ်ဖဲန့ၣ်ဘျီဒီးကစီၤပၤန့ၣ် ပှံၤလီၤတၢ်ဘျီန့ၣ် ဝဲတဲဖိမုၣ်ဒါန့ၣ်လီၤဒီး ဝဲတဲန့ၢ်ဖိမုၣ်ဒါ က့ၤက့ၤလၢလီၢ်မံလီၢ်ဒါန့ၣ် ယတဘၣ်သးတဲတၢ်နၤလၢၤဘၣ် ယပှံၤလီၤနၤလံ. ဒီးဖဲန့ၣ်ဘျီဒီးကစီၤပၤဖိမုၣ်တဒါန့ၣ်နီၤ အဝဲမဲာ်ထံလီၤနီၤ. တၢ်တဝီညါဒီးအပၢ်တပျဲဟးလၢတၢ်ချၢလၢၤဘၣ်နီၤ, အပၢ်ကမၢအိၣ်က့ၤလၢနူၢ်ပူၤကၠီၤပူၤလီၤ. ဒီးဖဲန့ၣ်ဘျီန့ၣ်နီၤ ကစီၤပၤဖိမုၣ်တဒါန့ၣ် အဝဲဟီၣ်လီၤဒီး အဝဲဟီၣ်ဘျီန့ၣ်နီၤ အဝဲက့ၤလၢအဒၢးဘျီဒီး အဝဲဆိကမိၣ်လီၤဝဲဒၣ်လၢသး, ယၤဒုးစးထီၣ်တနံၤဒီးဆူညါဒုး ယတထံၣ်လီၤဘၣ်သးဒီးယကၠီလၢၤဘၣ်. ပှၤလၢယအဲၣ်အီၤတဂၤလၢသူၣ်လၢသးဒုး ယပၢ်တဘၣ်သးဘၣ်နီၤ. မ့ၢ်ယကဘၣ်မၤဒ်လဲၣ်. ဒီးဖဲန့ၣ်ဘျီဒီးကစီၤပၤဖိမုၣ်တဒါန့ၣ်နီၤ အဝဲလဲၤထီၣ်ဝဲဒၣ်လၢအနူၢ်ကၠီၤချၢဒီးအဝဲဟီၣ်နီၤ. အဝဲဆ့ၣ်နီၤဟီၣ်ဝဲဒၣ်လၢတၢ်မဲာ်ညါန့ၣ် အဝဲဟီၣ်ဘျီဒုးန့ၣ်ဒီး အနီၢ်ကလါန့ၣ်န့ၣ် ဟဲကွၢ်, ဒ့မုၣ်ဒါ, ဘၣ်လဲၣ်နဘၣ်ဟီၣ်. ဒီးဖဲန့ၣ်ဘျီဒုးန့ၣ်ဒီး အဝဲတဲဘၣ်န့ၢ်အနီၢ်န့ၣ်, အၢ နီၢ်ဧၢ, သ့ၣ်ညါလၢၤဘၣ်, တဘၣ်သးတဲပျးနသုဘၣ်. မိၢ်မိၢ်ပၢ်ပၢ်ကတဲပျးနသုဂၤသၢ ခဲမုၢ်ကဒီး. ဒီးဖဲန့ၣ်ဘျီဒုးန့ၣ်ဒီး ကစီၤပၤအပျဲၢ်မုၣ်ကလါန့ၣ် ဟဲဂီၤဝဲဒၣ်လၢကစီၤပၤဖိမုၣ်တဒါအိၣ်လီၤဒီး အဝဲစံးဝဲဒၣ်ကစီၤပၤဖိမုၣ်တဒါန့ၣ်, ကစၢ်စီၤပၤဖိမုၣ်တဒါ ဘၣ်လဲၣ်နဘၣ်ဟီၣ်. ဒီးဖဲလီၤဒီး အဝဲတဲဘၣ်န့ၢ်အပၢ်ပျဲၢ်မုၣ်န့ၣ်, ဒီးနသုသ့ၣ်ညါဒီး နသုဟဲက့ၤတဲပျးဘၣ်ယပၢ်လီၤဒီး နသုတဲလၢယလဲၤပာ်တၢ်အဲၣ်တီဒီးပှၤတဂၤန့ၣ်ဘျီန့ၣ်ဒီး ယပၢ်တဘၣ်သးဘၣ်. ခဲန့ၣ်န့ၣ် ယပၢ်တဟ့ၣ်အတၢ်ခွဲးတၢ်ယာ်လၢယကလဲၤထံၣ်လီၤဘၣ်သးဒီးအီၤလၢၤဘၣ်. ဒီးအပၢ်ပျဲၢ်မုၣ်ဟီဒီး တဲဘၣ်န့ၢ်အီၤန့ၣ် တၢ်နလဲၤပာ်တၢ်အဲၣ်တီဒီး ပှၤဖှီၣ်ဖိယာ်ဖိ ပှၤတၢ်တအိၣ်တၢ်တယၢၤ မိၢ်တအိၣ်ပၢ်တအိၣ် ဒီပုၢ်ဒီဝဲၢ်တအိၣ်ဒီးအကျီၢ်တဒု နမိၢ်နပၢ်ကဘၣ်သးဒ်လဲၣ်. နမိၢ်နပၢ်ဃုထၢန့ၢ်နၤလၢ ပှၤဒိၣ်ကျိၣ်ဒိၣ်စ့အီၤန့ၣ် ဒ်သိးနနီၢ်ဃုထၢန့ၣ် တဘၣ်သးဃုထၢဒီး ဖဲန့ၣ်ဘျီဒီးအနီၢ်ဃုဂၤန့ၣ် တဲဘၣ်န့ၢ်ပုၢ်မုၣ်ဒါန့ၣ်, ဒ့မုၣ်ဒါ, နလဲၤပာ်တၢ်အဲၣ်တီဒီးပှၤဖှီၣ်ဖိယာ်ဖိ ပှၤဒီပုၢ်ဒီဝဲၢ်တအိၣ် မိၢ်တအိၣ်ပၢ်တအိၣ်, ယတဘၣ်သးဘၣ်, ပတဘၣ်သးနီတဂၤဘၣ်, မိၢ်မိၢ်ပၢ်ပၢ်တဘၣ်သးအံၤဘၣ် နမ့ၢ်မၤဒ်န့ၣ်. ဖဲန့ၣ်ဘျီဒီးအနီၢ်ကလါန့ၣ်ဒီး တဲအီၤဒ်ဘျီဒီး အဝဲတဲဘၣ်န့ၢ်အနီၢ်န့ၣ်, နီၢ်, သုတဘၣ်လိၣ်တဲယၤဒ်န့ၣ်တဂ့ၤ, ယၤန့ၣ် ယကအဲၣ်န့ၣ် ယကအဲၣ်လီၤ. ပှၤဖှီၣ်ဖိယာ်ဖိဧါ ပှၤလၢအအၢဧါ ပှၤမနုၤပတၢ်တခဲဘၣ်, ယမ့ၢ်ဘၣ်သးအဲၣ်လီၤန့ၣ် ယအဲၣ်လီၤ. ပှၤဒိၣ်ကျိၣ်ဒိၣ်စ့ဒိၣ်ဖဲလဲၣ်ဒိၣ်ဒိၣ်ဒိၣ် တၢ်ဂ့ၤဖဲလဲၣ်ဂ့ၤ စ့အိၣ်ဖဲလဲၣ်အိၣ်, ယမ့ၢ်တဘၣ်သးအဲၣ်ဘၣ်န့ၣ် ယအဲၣ်တန့ၢ်ဘၣ်လီၤ. ဒီးဖဲန့ၣ်ဘျီဒီးအနီၢ်ကလါန့ၣ် တုၤလၢနၢ်ဟူလီၤဝဲဒၣ်ပုၢ်မုၣ်ဒါတၢ်တဲယါလီၤဒီး အဝဲတဲန့ၢ်ပုၢ်မုၣ်ဒါန့ၣ်, မုၣ်ဒါ, ဝဲဒၣ်ဒုး နတဲပှၤဒ်န့ၣ် ပတူၢ်လိာ်တသ့ဘၣ်. နကဲလၢပပုၢ်တဒါဒုး နကဘၣ်ဃုထၢနသးသမူတံၤသကိးလၢပှၤဒိၣ်ကျိၣ်ဒိၣ်စ့ ပှၤတၢ်အိၣ်တၢ်ယၢၤဒ်သိး မိၢ်မိၢ်ပၢ်ပၢ်တၢ်ဘၣ်သးလီၤ. နမၤလၢနကစၢ်တၢ်ဘၣ်သးတသ့ဘၣ်. ဝဲဒုးပတသးကညီၤနၤဘၣ်, နမ့ၢ်ဟီၣ်လၢပှၤဖှီၣ်သံယာ်ဂီၤ တၢ်တအိၣ်တၢ်တယၢၤ နဘၣ်သးအဲၣ်အီၤဒုး ပတသးကညီၤနၤဘၣ်. ဒီးဖဲန့ၣ်ဘျီဒီးအနီၢ်န့ၣ်တဲန့ၢ်အီၤန့ၣ်, က့ၤက့ၤ က့ၤက့ၤလၢနဒၢးပူၤန့ၣ် က့ၤစံၣ်နုာ်က့ၤလၢနဒၢးပူၤ နတဘၣ်လိၣ်ဟဲဟီၣ်လၢနူၢ်ပူၤကၠီၤပူၤမဲာ်ညါယါက့ၤ လီၤမဲာ်ဆှး. ဒီးဖဲန့ၣ်ဘျီဒီးအနီၢ်ဃုဂၤန့ၣ် ဝံၤလီၤလီၤက့ၤကိးက့ၤဝဲဒၣ်လၢနူၢ်ပူၤကၠီၤပူၤန့ၣ်လၢဒၢးပူၤန့ၣ်. ဒီးဖဲန့ၣ်ဘျီန့ၣ် ဖဲလၢအဝဲသ့ၣ်က့ၤတွံၢ်ဝဲဒၣ်အဒ့မုၣ်လၢနူၢ်ပူၤကၠီၤပူၤလီၤဒီး အမိၢ်ဒီးအပၢ်ထံၣ်လီၤန့ၣ် အမိၢ်န့ၣ်အပၢ်န့ၣ်စံးဝဲဒၣ်အဖိမုၣ်န့ၣ်, ဘၣ်လီၤဖိမုၣ်, နသုဟဲက့ၤတွံၢ်နသုပုၢ်ဘၣ်လီၤ. ဒီးအနီၢ်ဃုဂၤန့ၣ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤဒီးနီၢ်ပၤမုၣ်န့ၣ်, အသ့ၣ်နီၣ်ဘၣ်အတၢ်ပိာ်ခွါလၢ အအိၣ်လၢပှၢ်ကျါတဂၤန့ၣ်လီၤန့ၣ် အဟီၣ် အတဲဝဲဒၣ်လၢအဘၣ်သးလဲၤထံၣ်ဝဲဒၣ် ပှၤဖှီၣ်သံယာ်ဂီၤ ပှၤလၢအအၢလၢမိၢ်တအိၣ်ပၢ်တအိၣ် ကဲဖိဃဲဖိ အဘၣ်သးထံၣ်ဝဲဒၣ်န့ၣ် အဟီၣ်လံ. ဝဲလီၤဒီးကစီၤပၤန့ၣ် တဲဘၣ်န့ၢ်အဖိမုၣ်ဃုဂၤန့ၣ်, တၢ်ပိာ်သံယါန့ၣ်န့ၣ် က့ၤပၢနုာ်က့ၤလၢဒၢးပူၤန့ၣ် တဘၣ်လိၣ်မၢလဲၤဟီၣ်လၢတၢ်မဲာ်ညါယါန့ၣ်တဂ့ၤ လီၤမဲာ်ဆှးဒိၣ်မး, က့ၤပၢနုာ်က့ၤအီၤလၢတၢ်ကိးပူၤန့ၣ် မၢက့ၤဟီၣ်လၢဒၢးပူၤန့ၣ် မၢက့ၤအိၣ်လၢဒၢးပူၤန့ၣ် တဘၣ်လိၣ်ပျဲဟးလၢတၢ်ချၢတဂ့ၤ. ပှၢ်ကစီၤပၤန့ၣ် ကွၢ်ဝဲဒၣ်ဖိမုၣ်တဒါန့ၣ် ပှံၢ်လီၤဝဲဒၣ်ပဲနၤနီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် မၢဝဲဒၣ်အဖိမုၣ်လၢဒိၣ်ဃုဂၤန့ၣ် က့ၤတွံၢ်နုာ်ဝဲဒၣ်အဖိမုၣ်တဒါလၢဒၢးခါလီၤဒီး ပ့းတံၢ်ဃာ်ဝဲဒၣ်ပဲတြီန့ၣ် ခြၤကျါနီၤ. ဒီးဖဲန့ၣ်ဘျီဒီး ကစီၤပၤဖိမုၣ်တဒါန့ၣ်နီၤ အိၣ်ဝဲဒၣ်လၢဒၢးပူၤန့ၣ် သီထါကလၢၤတအီၣ်မ့ၤအီထံလၢၤဘၣ်နီၤ. ဒီးဟီၣ်တယၢၤအီၣ်မ့ၤအီထံတဝံၣ်လၢၤဘၣ် အဝဲသ့ၣ်နီၣ်ဘၣ်ဝဲဒၣ် အတၢ်အဲၣ်တီလၢမ့ၢ်ဝဲဒၣ်ကၠီဖိၣ်ဃဲနီၤ. ဒီးအဝဲအိၣ်ဝဲဒၣ်လၢဒၢးပူၤတုၤလၢမုၢ်ဟါတဘ့ၣ်လီၤဒီး အဝဲအိၣ်ဆိကမိၣ်ဆိကမိၣ်ဝဲဒၣ်ဒီး အကၠီဖိဃဲတဂၤအဂ့ၢ်အကျိၤန့ၣ် အိၣ်ဆိကမိၣ်ဆိကမိၣ်လီၤဒီး မံကမၣ်ဘၣ်သးမုၢ်နၤယိၤက့ၤတဘ့ၣ်န့ၣ်လီၤနီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, ကၠီဖိဃဲဒီးကျီၢ်ယူၤအတၢ်တဲပူတၢ်လၢပျၢၤအကူၤတၢဒီး ပကပာ်အိၣ်မတုာ်ဆိက့ၤဖဲလီၤနီၤ. ပကထံၣ်လီၤကဒီးပသးလၢအကူၤခံခဲမုၢ်ကၢနီၤ. မ့မ့ၢ်လၢအကူၤခံအီၤဒီး ကၠီဖိဃဲဒီးစီၤပၤဖိမုၣ်သဒါမ့ၢ်တၢ်ဂ့ၢ်တၢ်ကျိၤကမၤကဒီးသးဒ်လဲၣ်ဒီး ပကအိၣ်ခိးကွၢ်ပၠးဝဲနီတထံၣ်နီၤ. လၢလီၢ်ခံကဒီးန့ၣ် သးအိၣ်စံးဘျုးဘၣ်ဒီပုၢ်ဒီဝဲၢ်လၢ ဟဲနုာ်လီၤဒိကနၣ်ဝဲတၢ်တဲပူလၢဆၢကတီၢ်နၣ်ရံၣ်ခဲ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.